ဂီၤနံၤဟါလၢအဂ့ၤ, တဟါညါဟဲဆိတစဲးနီၤ, ဟဲဆိတစဲးဖိ ဂီၤနံၤဟါလၢအဂ့ၤ, ယပှၤကလုာ်ယပှၤကညီ, အိၣ်ဆူၣ်အိၣ်ချ့ဧါ, ယသးဝံၣ်တၢ်တဘူၣ်လၢၤဘၣ်, ကိးထီၣ်တၢ်သးဝံၣ်တဘူၣ်လၢၤဘျီညါအံၤ, ကိးထီၣ်တၢ်သးဝံၣ်ဒီးန့ၢ်ကနဲၣ် copyright, ကိးထီၣ်တၢ်သးဝံၣ်အီၤဒီး copyright တူၢ်တန့ၢ်လၢၤဘၣ်. မုၢ်ဆ့ၣ်နံၤဖဲယပာ်ထံနၤ, တၢ်ဆိကမိၣ်လၢမၤစၢ်ယသး, ကစၢ်သးဝံၣ်တၢ်မၤသး အိၣ်ဆိးဝဲဒၣ်လၢ ယခိၣ်နူာ်အပူၤ, သးဟ့ဒီး သးစၢ်ဘၣ်ယသး, ယသ့ၣ်ညါနမ့ၢ်ပှၤအဲၣ်ယၤ ခိၣ်သၣ်ဃံဆါနီၤ, တနံၤညါအံၤဒ်ယတဲတၢ်အါတန့ၢ်ဘၣ်, ယဘၣ်တဲအါတစဲးဖိလီၤ. ဘျီဒုန့ၣ် ယတဲတၢ်ဒိၣ်ဒိၣ်အီၤဒီးတန့ၢ်စ့ၢ်ကီးဘၣ်နီၤ. ယဖဲတဘိအံၤတလဲၤလၢၤယၤဘၣ်. ဖဲတဘိအံၤတလဲၤလၢၤယၤဘၣ်အဃိန့ၣ် ကဘၣ်တၢ်ဆိတလ့အိၣ်လီၤ. Okay, hello. ပှၤကညီအိၣ်စါလဲၣ် 50 ဘျဲၣ်. ဝ့မလၢ ဝ့မလၢ. Hello, hello, ဟါဂီၤနံၤဟါလၢအဂ့ၤ. တနံၤညါအံၤန့ၣ် ယအိၣ်ဝဲဒၣ်ဒီးတၢ်ကစီၣ်တဆံးတက့ၢ်လီၤ. ကစဲးပှၤဒီးသးတစဲးဖိ, ကစဲးပှၤဒီးသးတစဲးဖိ. Okay, okay နီၤ, စကဲမူကဟဲတနံၤညါန့ၣ် အစိန့ၣ် ယကဖးထီၣ်ဒၣ်ယ comment လၢအမ့ၢ်ဝဲဒၣ်ယတဲဝဲဒၣ်ပယီၤဖဲမဟါကတခါန့ၣ်နီၤ. ပှၤကညီဖိတနီၤနီၤန့ၣ် ဟဲ comment ယၤ, ဘၣ်သးနၢ်ဟူလံ, okay, okay, brother is coming. Thank you for watching. Thank you, sister. အဝဲဒၣ်တနံၤညါအံၤန့ၣ် ယကဖးဖျါထီၣ်ဒၣ် comment တဖျၢၣ်ခံဖျၢၣ်လၢ I'm very interesting နီၤ. Yeah, interesting view of my comments from my YouTube channel. ဘၣ်မတၤဒ်အဃိသတးလဲၣ် ယၤန့ၣ် ပှၤဟဲ comment ယၤလၢ Facebook ပူၤန့ၣ် တဘူၣ်အါဘၣ်. ဘၣ်လဲၣ်န့ၣ် မ်ပှၤမ့ၢ် comment ယၤလၢ Facebook ပူၤန့ၣ် မ့ၢ်အိၣ်လၢပှၤ profile picture န့ၣ် ယၤလဲၤ search ပှၤ profile picture လီၤန့ၣ် I talk about people မ့ၢ်နီၤ. အဃိန့ၣ် some people scared, so they try to comment on my YouTube channel. That's why. ယဒိၣ်တၢ်ဂ့ၤညါတနံၤညါအံၤ ယကလီၤအဲၣ်ညါဒီး ကစၢ်ကွၢ်လိာ်သးဂ့ၤ ယဲစံးဆၢသးတံၢ်. အဃိသတးန့ၣ်နီၤ အဝဲဘၣ်ဃးဒီး တဲလီၤသးလၢကစၢ်ကွၢ်လိာ်သးဂ့ၤ ယဲစံးဆၢသးသံၣ် ပှၤကွၢ်တၢ်မ့ၢ်နမုၢ်ကွၢ်ကနၣ်နမုၢ်ဝဲန့ၣ် နံၤတဘူၣ်ဘၣ်. အဝဲဒၣ်အဃိန့ၣ်နီၤ just for my hater, okay? အဃိန့ၣ် ဘၣ်ဃးဒီး video လၢယတဲဖဲမဟါက ဘၣ်ဃးဒီးလၢပယီၤန့ၣ်မ့ၢ်နီၤ, ပှၤကညီတနီၤနီၤန့ၣ် they misunderstand. အဝဲသ့ၣ်တနၢ်ပၢၢ်ဝဲရှင်းရှင်းဘၣ်. တၢ်လၢပတဲပယီၤန့ၣ် တမ့ၢ်ပတဲဒၣ် အဝဲဒၣ် အရဇာနည် တဂၤဘၣ်. ပတဲန့ၣ် ပတဲလၢ general ပတဲပယီၤန့ၣ်န့ၣ် ပတၢ်လၢပယီၤန့ၣ် ပကဘၣ်ပလီၢ်ပသးန့ၣ်လၢတၢ်ကိးမံၤဒဲးန့ၣ်လၢ we talking about just the general. တမ့ၢ်ဝဲဒၣ်လၢပတဲဝဲဒၣ်တၢ်ခဲလၢာ်လၢ ပ focus လၢအဝဲဒၣ် အရဇာနည် ဘၣ်. ဘၣ်မနုၤအဃိသတးလၢပတဲလၢ ပကိးထီၣ်ပၠးလၢအမံၤလဲၣ်န့ၣ် KNU က မင်းအောင်လှိုင်နဲ့ မင်းအောင်လှိုင်နဲ့ပဲ ဖင်ခံပေးမလား။ သူတို့ကတော့ ဖင်ခံ သူတို့ ဖင်ခံလည်း ဖင်ပြဲလည်း ဖင်ခံလည်း ဖင်ပြဲတာပဲလေနော်။ အဃိသတးန့ၣ် ဘၣ်ဃးဒီးတၢ်လၢယတဲဒၣ်ပယီၤန့ၣ်နီၤ, ဘၣ်မနုၤအဃိသတးလၢယယဲၢ်ထီၣ်လၢ အရဇာနည် မံၤလဲၣ်န့ၣ် တမ့ၢ်လၢယသးဟ့ အရဇာနည် တမ့ၢ်ဘၣ်. လက်ရှိန့ၣ် ခီဖျိလၢအီၤန့ၣ် အဝဲဟဲဝဲဒၣ်လၢ ဟဲသးဝံၣ်ဒၣ်လၢပဝဲပှၤကညီကျါဒီး သီၣ်ပၠးလၢပှၤကညီဆ့ကၤ ပဟ့ၣ်သုတၢ်အဒိန့ၣ်အီၤယဲန့ၣ်လီၤ. ဘၣ်မနုၤအဃိသတးလဲၣ် အဘူးကတၢၢ်အသီကတၢၢ် လၢတၢ်ကဲထီၣ်သးအဃိသတးန့ၣ် ပဟ့ၣ်သုအဒိ အဝဲအဒိခီလီၤ. တမ့ၢ်လၢပလဲၤကွၢ်အီၤတမုာ်ဘၣ် တမ့ၢ်ဘၣ်. မ့မ့ၢ်လၢအဝဲဒၣ် personal န့ၣ် ပတစဲးဘၣ်တမ့ၢ်ဘၣ်. ဘၣ်ဃးဒီးလူမှုရေးန့ၣ် ပတစဲးဘၣ်တမ့ၢ်ဘၣ်. ကဲပှၤကလုာ်ဒူၣ်ကိးဒူၣ်ဒဲးန့ၣ် အိၣ်ဒီးအဂ့ၤအီၤ အိၣ် ဘၣ်ဆၣ်သနာ်က့ မ့ၢ်ဘၣ်ဃးဒီးဒၣ် နိုင်ငံရေး မ့ၢ်ဂ့ၤ politics မ့ၢ်ဂ့ၤန့ၣ် we just need to be careful. ပတကြၢးမၤသကိးလၢပယီၤနီတစဲးဘၣ်ဒီး ပတကြၢးဦးစားပေးနီၢ်ဆိပယီၤတၢ်ဖံးတၢ်မၤလၢဘၣ်ဃးဒီး politics နီတမံၤမံၤဘၣ်. စကဲမူတဲဒၣ်န့ၣ် ကနၣ်မ့ၢ်ရှင်း ကနၣ်မ့ၢ်တရှင်းဘၣ်ခီဒုဒီး အခီပညီန့ၣ် နသု ပကတဲလဲၣ် low mindset ပှၤကညီလၢ low mindset သ့ၣ်တဖၣ်န့ၣ် နမ့ၢ် keep educated them နာ်က့န့ၣ် အဝဲ they don't get it မ့ၢ်နီၤ, အဝဲသ့ၣ် dumb မ့ၢ် အဝဲသ့ၣ်က့ၤကဲထီၣ်ကဒါက့န့ၣ် အဝဲဒၣ် အဃိသတးန့ၣ် စကဲမူဘၣ်သးတဲဒၣ် ဒီး comment တနီၤနီၤခီဒ်န့ၣ် ယအဲၣ်ဒိး reply တၢ်ဘၣ်မနုၤအဃိသတးလဲၣ် it's very important to clarify နီၤ, အဝဲဒၣ်ဘၣ်မနုၤအဃိသတးလဲၣ်န့ၣ် to clarify most of the information that people need to know about me နီၤ, people need to know about me because some people န့ၣ် အဝဲဒၣ်အနၢ် အဝဲနၢ်ပၢၢ်ကမၣ်ယၤလၢ အဝဲသ့ၣ်ထီၣ်ခးဝဲဒၣ် KTLA အဃိသတးန့ၣ် ယတဲဒၣ်လၢအဝဲသ့ၣ်မ့ၢ်တစဲးဘၣ်န့ၣ် အဝဲသ့ၣ်ဖျါသးလၢအသးလီၤဘှံးလီၤဘှါ, ယအဲၣ်ဒိးတဲသုတခါနီၤ. ယၤန့ၣ် အဖီၣ်စုကဝဲၤကိးဖုဒဲးလၢအပာ်လီၤသးလၢအမၤလၢအထံကီၢ်ဒီးပှၤကလုာ်အဂီၢ်န့ၣ် အကဘၣ်မၤလၢအထံကီၢ်ဒီးပှၤကလုာ်အဂီၢ်လီၤ. မ့ၢ်တမၤလၢအထံကီၢ်ဒီးပှၤကလုာ်အဂီၢ်ဘၣ်န့ၣ် ယကဘၣ်တဲအီၤကိးဖုဒဲးလီၤ. အဝဲန့ၣ်န့ၣ်ကဲဒၣ်ယၤ သုမ့ၢ်တဲလၢအီၤ ယၤအံၤ သုဆီၣ်ထွဲဘၣ် KTLA အဃိဒီး ယမ့ၢ်သုမ့ၢ်တဲတခါခါ ယတဲတခါခါ သုမ့ၢ်တစဲးဘၣ်ခီဒ်န့ၣ် သုတဘၣ်လိၣ်တူၢ်လၢအီၤ ယၤန့ၣ် ယကျဲကမၣ်မတၤဒုကမၣ်ဘၣ်. ယကျဲန့ၣ် ယလဲၤလိၤလိၤလီၤယၤန့ၣ် ယတလဲၤလၢအဝဲဒၣ် BGF အကျဲဘၣ်, ယတလဲၤလၢ DKBA အကျဲဘၣ်, ယတလဲၤလၢ KNU အကျဲဘၣ်, ယတလဲၤလၢအဝဲဒၣ် KTLA အကျဲဘၣ်, ယတလဲၤလၢပှၤကျဲနီတဂၤဂၤဘၣ်. အဃိသတးန့ၣ် တၢ်တခါန့ၣ် နသုကဘၣ်နၢ်ပၢၢ် သုမ့ၢ်စဲးအါစၢ်န့ၣ် အါပ့ၤခီ ယလဲၤတြီသုတန့ၢ်ဘၣ်, ယလဲၤခးသံသုတန့ၢ်ဘၣ်, ယကလဲၤထုးလီၤသုလၢစ့ၢ်ခိၣ် သုလဲၤထီၣ်စူၤအီၤနာ်က့အတန့ၢ်ဘၣ်. ယဲဒ်သိးဒီးယကဲထီၣ်ပှၤကညီတဂၤန့ၣ် ပကဘၣ်ပလီၢ်သးလၢပယီၤကဲလဲၣ်, ဒီးယဲယယၤတဂၤအံၤ ယတၢ်ထံၣ်လၢပယီၤသ့ၣ်တဖၣ်အဖီခိၣ်န့ၣ် အိၣ်ထဲလဲၣ်, ယပာ်ဖျါထီၣ်လီၤ. ယတအါနၢ်တၢ်ဘၣ်. ယတအါနၢ်တၢ်ဘၣ်, ယတစဲးဘၣ်ညီဘၣ်တဂၤ ယကွၢ်မဲာ်သၣ်ချံဒ်ကံစဲးနၤဘၣ်လီၤ. ယသကိးန့ၣ် အဝဲမ့ၢ်ရ့ဘၣ်ယၤတနီၤနီၤလၢယ reject, သကိးတနီၤနီၤလၢယ reject အီၤန့ၣ်, တၢ်လၢယ reject န့ၣ် အဒိးန့ၢ်ဘၣ်ဝဲဒၣ်လၢ strict from me လီၤ. တၢ်လၢယၤန့ၣ် သကိးတဂၤန့ၣ် ယမ့ၢ်တရ့လၢၤဘၣ်န့ၣ် အဒိးန့ၢ်ဘၣ် response strict from me လီၤ. အဝဲတဒိးန့ၢ်ဘၣ် response လၢပှၤဟးဂီၤအိၣ်ဘၣ်. နၤန့ၣ် နရ့ယၤန့ၣ် နဘၣ်သ့ၣ်သ့ၣ်န့ၣ် ယကွၢ်နၤ ယတစဲးနၤဘၣ်. ဘၣ်သ့ၣ်နခးတဲအီၤဘၣ်ယဂ့ၤဧါ. မ့မ့ၢ်အဟီဒုန့ၣ် နကဲပှၤကညီတဂၤလၢယတစဲးဘၣ်အိၣ်ဧါ. ကံနဲဧါ က့ၣ်ဧါ က့ၣ်ခူသူၣ်ဧါ ဝၤတၢ်ဒုးအီၣ်လဲလိာ် ကစၢ်တၢ်ဒုးအပာ်ခူသူၣ် မ့မ့ၢ်သကိးအံၤန့ၣ် ယရ့နမုာ်ဘၣ်. ယရ့မ့ၢ်တမုာ်ဘျီန့ၣ် ယတဲဝဲသ့ၣ်လၢ face to face လီၤ. ယတဲလၢနၤန့ၣ် ယရ့နၤသ့လၢၤဘၣ်, ယတသးဟဲထီၣ်နၤဘၣ်, ဘၣ်ဆၣ်နာ်က့ဒီး နတလိၣ်ကိးယၤလၢၤဘၣ်, ယတကိးနၤလၢၤဘၣ်, ရှင်းရှင်းလီၤ. ဒ်သိးဒီးယတၢ်ပာ်သးလၢပယီၤသ့ၣ်တဖၣ်အဖီခိၣ်နာ်က့ ကဲကဲအံၤလီၤ. တၢ်လၢပယီၤန့ၣ် ယတနာ်ဘၣ်ဒီး ယတ support ဘၣ်လီၤ. သုမ့ၢ်ဘၣ်သးနာ် သုမ့ၢ်ဘၣ်သး support န့ၣ် go ahead. ဝဲန့ၣ်ယတၢ်ထံၣ်လီၤ. နဟဲဆီတလဲယတၢ်ထံၣ်တန့ၢ်ဘၣ်. ခီဖျိလၢသု ယဲယဆၢထၢၣ်လၢကီၢ်သူလ့ၤအသုးမုၢ်ဒိၣ်လၢ အဖျါလၢယအိၣ်လၢကီၢ်သူလ့ၤအသုးမုၢ်ဒိၣ်အါန့ၣ်လၢ ယဲ ဒ်သိးဒီးယကဲဒၣ်ပှၤကညီဖိတဂၤန့ၣ် ယလီၢ်ကီဒၣ် နီၢ်ကစၢ်တၢ်ပၢလီၤသးလၢအမ့ၢ်ဝဲဒၣ် independent democracy. ယတဘၣ်သးလဲၤမၤသကိးလၢပယီၤသုးမီၤစိရိၤ, ယတဘၣ်သးလဲၤမၤသကိးလၢပယီၤ, ယတမၤပံၤပိာ်ယသးလၢပယီၤဘၣ်. ပှၤကညီန့ၣ် ကဘၣ်အိၣ်လၢပှၤကညီလီၤ. လၢတၢ်န့ၣ်အဖီခိၣ်အဃိသတးန့ၣ် တၢ်လၢယတၢ်ထံၣ်အိၣ်န့ၣ် ယကဘၣ်တဲဖျါလီၤ. အအံၤပယီၤတဂၤခဲဆ့ၣ်နီၤယကပၤ အဝဲတၢ်လၢအမိၣ်န့ၢ်သးလီတၢ်ကဆ့ၣ်နီၤတဲယၤဘျီ ယဆ့ၣ်နီၤအုၣ်လီၤ ဟိကဲ ဟိကဲ ယတအိၣ်မူယဲန့ၣ်ဘၣ်. အတၢ်မိၣ်န့ၢ်သးလီမနုၤလဲၣ် ဝဲတဲဖျါယၤဒီး တၢ်မိၣ်န့ၢ်သးလီန့ၣ် တၢ်လၢယလိၣ်ဘၣ်န့ၣ် ယတဲဖျါယၤလီၤ. ယတအါနၢ်ပှၤကညီနီတဂၤဘၣ်. ပှၤကညီတနီၤနီၤန့ၣ် တမ့ၢ်လၢအဝဲစဲးပယီၤထဲန့ၣ်ထဲဘၣ်. ဘၣ်ဆၣ်သနာ်က့န့ၣ် လူမှုရေးအိၣ်ဒံးဒီးဝဲဒၣ် ဆက်ဆံ တၢ်လၢလူမှုရေး ဆက်ဆံရေးန့ၣ် အတဘၣ်ဆဲးလီၤသးလၢ politics ဘၣ်. ယဲယတဲဒၣ်ခဲခဲန့ၣ် ပှၤကညီလၢလဲၤမၤသကိးလၢပယီၤ, ပယီၤလၢဟးသီလၢပဝဲပှၤကညီဆ့ကၤဝံၤ ဟးထၢတၢ်သဒီစါန့ၣ် နသုထံၣ်ဧါလၢဘီကီးန့ၣ် ပယီၤတကတြူၢ်န့ၣ် သီထီၣ်ဒၣ်ပှၤကညီဆ့ကၤဂီၤကၠီၣ်တဂၤတဂၤတဂၤဝံၤန့ၣ် ဟးကၠီလၢလီခီတဂၤတဘ့ၣ်တဘ့ၣ်တီၢ်လီၤ တီၢ်န့ၢ်ဝဲဒၣ်ဟၢ တၢ်မၤဘူၣ် အမၤဟးဂီၤပှၤကညီအသူးအသ့ၣ်အလၤကပီၤထဲလဲၣ်န့ၣ် တၢ်လၢပှၤကညီန့ၣ် အကွၢ်လၢတၢ်ဆဲးတၢ်လၤလီၤ. နဟးပှၤကၠိလဲၣ် နသီဆ့ကၤကညီဒ်အံၤန့ၣ် ပှၤတဂၤန့ၣ်ဟဲလၢ Burma ဘၣ်ဆၣ်သနာ်က့န့ၣ် Karen ethnic ပှၤတဂၤန့ၣ်ဟဲလၢပယီၤကီၢ် ပယီၤ အဝဲမ့ၢ်သီပယီၤဆ့ကၤ ပှၤသ့ၣ်ညါ မ့ၢ်သီဆ့ဆ့ကၤန့ၣ် ပှၤသ့ၣ်ညါကလုာ်ဒူၣ်တဒူၣ်ဘၣ်တဒူၣ် ကလုာ်ဒူၣ်တဒူၣ်ဘၣ်တဒူၣ်န့ၣ် အိၣ်လၢဆ့ကၤတၢ်ဆဲးတၢ်လၤ ပှၤတဂၤလၢမ့ၢ် represent ဒၣ်ပှၤကညီဖိလံန့ၣ် ကဘၣ်မ့ၢ်ဒၣ်ပှၤကညီဖိဒီးအသးလီၤပှၤကညီလီၤ. ဝဲဒၣ်ပတဲန့ၣ် ဖျါရှင်းရှင်းလီၤ. ပတဲန့ၣ် တမ့ၢ်လၢပသူၣ်က့ၣ်သးကါပှၤကညီတမ့ၢ်ဘၣ်. ပအဲၣ်ဒိးလၢပဝဲဒၣ်ပှၤကညီဖိန့ၣ် အါပ့ပှၤကညီ ခဲကဲန့ၣ် ပတထံၣ်ဘၣ်ပှၤကညီဖိအါပ့ပှၤကညီဘၣ်. ပှၤကညီဖိဟးအါပ့လၢကလုာ်ဂၤလၢပယီၤလၢမတၤဒုအီၤ အအံၤ ပတဲဒိ ပတဲဒိ ကဘူးကတၢၢ်ဖဲလၢ အရစၢ်န့ၣ် အတဲလၢဟဲမၤတၢ်အံၤန့ၣ် လၢ စစ်ဘေးရှောင်အတွက် လၢ ရေဘေးရှောင်အတွက် အစ့လၢအဝဲန့ၢ်ဒၣ် အဝဲဒၣ် fundraiser လၢ စစ်ဘေးရှောင် ရေဘေးရှောင် န့ၣ် အကတုၤလၢ ငါတို့ရဲ့ ကရင်ပြည်နယ်မှာ ရောက်မလား မရောက်ဘူး သူတို့လူမျိုးပဲ သူတို့ပြန်လှူမှာလေ မရှင်းဘူးလား ဒါပဲ ကျမပြောချင်တာကို ဒါ လူမှုရေးမသိ လူမှုရေး အားနည်းလိုက်တာ ဘာတွေ လာမပြောနဲ့ ကျမကလေ လူမှုရေးအပြည့်အဝရှိတယ် ကျမက ဘာအလုပ်လုပ်လဲ social worker အလုပ်လုပ်တယ် social worker လုပ်တဲ့အလုပ်က နင်မရယ်လဲ နင်ရယ်ရတယ် နင်မပြောချင်တဲ့စကားလဲ နင်ပြောပြောရတယ် အခြေအနေအများကြီးရှိတယ်နော် လူမှုရေးအားနည်းတဲ့လူကတော့ ကျမနဲ့တော့ လာမနည်းနဲ့နော် ကျမ လူမှုရေးအပြည့်အဝရှိတယ် လိုင်းပေါ်က လိုင်းပေါ်ကဆိုရင်လေ ပြောမယ်ဆိုမယ်ဆဲမယ် တယောက်တစ်ချက် တယောက်နဲ့တယောက် တယောက်နဲ့ ဘယ်လို Messenger မှာ စကားလာပြောကြည့် different person ပဲနော် အခုန့ၣ် တဲဒၣ်လၢဘၣ်ဃးဒီးလၢပယီၤတၢ်ဂ့ၢ်တၢ်ကျိၤဖဲမဟါကၢၤန့ၣ် တမ့ၢ်လၢ ပသူၣ်ဟ့သးဟ့ဝဲဒၣ် ပယီၤတမ့ၢ်ဘၣ်. ပတသူၣ်ဟ့သးဟ့ပယီၤကလုာ်ဒူၣ်ဘၣ်. တၢ်လၢပတဲန့ၣ် ပဝဲပှၤကညီဖိမုၢ်မဆါတနံၤညါအံၤန့ၣ် အဟးထီၣ်ခးဝဲဒၣ်တၢ်လၢအတကဲဘျုးကဲဖှိၣ်လၢအပှၤကလုာ်အဂီၢ်ဘၣ်. ပဝဲပတဲန့ၣ်ဘၣ်ဃးလၢ politics တကပၤ လဲၤကွၢ်လၢဘီကီးန့ၣ် တဲနၤဝဲ သီလၢပဝဲဒၣ်ပှၤကညီဆ့ကၤ ပယီၤပယီၤ သီလၢပဝဲပှၤကညီဆ့ကၤဂီၤကၠီတဘ့ၣ်တဘ့ၣ်တဘ့ၣ် လၢကျဲကပၤန့ၣ် လဲၤတီၣ်ပၠးလၢအဝဲဒၣ်လၢခွးဂၤဖျၢၣ်အဖျၢၣ် တီၣ်လီၤပၠးတၢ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  အဝဲဒၣ်ဟးလူၤကိးဝဲဒၣ်ကဲသိးဒီးသဒီစါန့ၣ် ဝဲဒၣ်ပှၤကညီဖိတအိၣ်မူယဲန့ၣ်ဘၣ်. ပပှၤကညီဖိန့ၣ်အိၣ်မူယဲလဲၣ်. လိၣ်ဘၣ်တၢ်ဆီၣ်ထွဲမၤစၢၤသံကွၢ် ပှၤမ့ၢ်ထံၣ်ဘၣ်ဝံၤလီၤ ကဟးကဲဝဲဒၣ်သဒီစါဘီဒီး ပကသီၣ်ထီၣ်ဒၣ်လၢအယိယၤ အလၢအပှၤကလုာ်ဆ့ကၤ အတအိၣ်ဘၣ်. အဒ်န့ၣ် အဝဲသ့ၣ်လဲၤဘၣ်လၢပှၤကညီဆ့ကၤလၢဘီကီးကျဲကပၤန့ၣ် အဝဲပှၤဆိကမိၣ်လၢပှၤကညီဟးကဲသဒီစါလီၤ. အန့ၣ်န့ၣ် ပယီၤမၤဟးဂီၤပဝဲပှၤကညီဖိလီၤ. အဃိန့ၣ်မ့ၢ်သ့မ့ၢ်ဘၣ်န့ၣ်မး လူမှုရေးလား ဆက်ဆံရေးလား ဘာရေးမှမရေးနဲ့ အဝဲသ့ၣ်န့ၣ် ပယီၤဒုးပတသးဟ့ဘၣ် အဝဲအဂ့ၤအဂီၢ်အအိၣ်လီၤ. ဘၣ်ဆၣ်သနာ်က့ ပမ့ၢ်ပီန့ၣ် မ့ၢ်ဘၣ်ဃးဒီးလၢ community set န့ၣ် ပကဘၣ်ပီ very different. ပပီယဲသိးဒီးလၢပဝဲဒၣ်တသ့ဘၣ်. ဝဲပတဲန့ၣ်ကဲန့ၣ်ခီ ပတဲဒၣ်သုကနၣ်မ့ၢ်တရှင်းဘၣ်ခီဒုဒီး ဝဲန့ၣ်ကွၢ်လၢသုကစၢ်လီၤနီၤ. အခီ comment တဖျၢၣ်န့ၣ် အကကဖးက့ၤသု အဝဲကွဲးဒၣ်ယဲ, အဝဲဒ့ဖိတဂၤန့ၣ် အဝဲကွဲးဒၣ်ယဲ I'm fan of you တဲဝဲဒၣ် နီၢ်နီၢ် တဲဝဲဒၣ် please don't talk much, Arzani got a good heart, respect yourself. I'm telling you this, brother, I'm always respect myself. I talk what I need to talk. I do what I need to do for my people. I just clarify some of the information that our Karen people should be careful. အဃိသတးန့ၣ် အဝဲတဲဒၣ်လၢယၤန့ၣ်န့ၣ် ယကဲဒၣ်န fan လီၤ. ဘၣ်ဆၣ်သနာ်က့န့ၣ် တဲနတဘၣ်လိၣ်တဲ Arzani ယဲန့ၣ်ဘၣ်. ယတဲ Arzani အ personal တမ့ၢ်ဘၣ်. ယတဲ Arzani အတၢ်ဖံးတၢ်မၤတမ့ၢ်ဘၣ်. ယတဲ Arzani န့ၣ် ခီဖျိလၢခဲခဲအံၤန့ၣ် အဝဲဟးသးဝံၣ်ဒၣ်မ့ၢ်ယၤ, အဝဲယဟ့ၣ်တၢ်အဒိဘူးကတၢၢ်ဖဲအီၤန့ၣ်ဟီ အနီၢ်ကီၢ်န့ၣ် ပှၤပယီၤကိးဖုဒဲးလၢဟဲလၢကီၢ်ပယီၤတကပၤ ဟဲဝဲဒၣ်အစိဒီးမ့ၢ်ဂ့ၤ မတၤဒုမ့ၢ်ဂ့ၤန့ၣ် ယအဲၣ်ဒိးတဲန့ၣ် ပှၤဟံးန့ၢ်ဒၣ်လဲၤမၤတဘ့ၣ်န့ၣ် 50, ပဝဲပှၤကညီဖိမတၤလဲၤအါပ့ၤလဲၣ်, ပှၤကညီဖိလဲၤအါပ့ၤတဘ့ၣ် 50, ပပှၤကညီဖိမ့ၢ်ဟဲသးဝံၣ်ဒၣ်န့ၣ် တဘ့ၣ် 30 မးန့ၣ် ပယီၤဟဲအါပ့ၤပှၤတဘ့ၣ်ဘ့ၣ်ဧါ. ပ compare ဝဲဒၣ်တၢ်သ့ၣ်တဖၣ်န့ၣ်ဃီ, တမ့ၢ်ပသးဟ့ Arzani ဘၣ်. Arzani လၢပှၤတၢ်ဂ့ၢ်တၢ်ကျိၤတအိၣ်နီတမံၤမံၤဘၣ်. အီၤလၢယၤတဘၣ်ဆဲးတၢ်နီတမံၤမံၤဘၣ်. ပ compare ဝဲဒၣ်ဒီး ပဟ့ၣ်တၢ်အဒိလၢအဘူးကတၢၢ်ယဲန့ၣ်ဃီ, နၢ်ပၢၢ်ဧါ. မ့ၢ်န ယဆိကမိၣ်န့ၣ် နခိၣ်နူာ်န့ၣ် နခိၣ်နူာ်မ့ၢ်အိၣ်မ့ၢ်နနၢ်ပၢၢ်မး. မ့ၢ် there is a two type of people in the world, good people and bad people. Of course, there is a good people and a bad people in the world. But I'm not talking about the general people. I'm talking about politics right now. So you need to understand in the politics way. You cannot understand just a general talk, like a more like everyday talk, like a general. I'm talking about politics. So this is more about Burmese army and our Karen army and our history. It's not just like a general. အဃိသတးန့ၣ် တနီၤနီၤန့ၣ် တနၢ်ပၢၢ်ဘၣ်. အဆၢလၢအီၤပလဲၤတဲ Arzani, ပတဲဆါ Arzani, ယတဲဒၣ်ဖဲမးကတဲဆါ Arzani နီတထံၣ်ဘၣ်. ယဟ့ၣ်တၢ်အဒိအတဲာ်ခဲလၢာ်ခဲဆ့လီၤ. အအံၤန့ၣ် ဟဲလၢ Arzani ဟဲသးဝံၣ်လၢ Minnesota န့ၣ် မ့ၢ်ကဲန့ၣ် ပှၤကညီဖိလဲၤအါပ့ၤအီၤထဲလဲၣ်ဒီး ပယီၤကစၢ်လဲၤအါပ့ၤအီၤထဲလဲၣ်. အါလၢဝဲဒၣ်ပှၤကညီဖိလီၤ. လၢပပှၤကညီဖိမ့ၢ်ဟဲအစိဒီးန့ၣ် ပတတဲလၢယဲသိးဒီး hip hop သ့ၣ်တဒူၣ်န့ၣ်ဘၣ်. ဘၣ်မနုၤအဃိသတးလဲၣ် ပှၤသးပှၢ်တနီၤတစဲးဘၣ်. Rapper သ့ၣ်တဒူၣ်န့ၣ် ပှၤသးပှၢ်တနီၤတစဲးဘၣ်. အဃိန့ၣ် မ့ၢ်လၢအစိဒီးလၢဖးဒိၣ်ဖးထီလၢ ဟဲလၢကီၢ်ပယီၤမ့ၢ်ဂ့ၤ ဟဲလၢယိၤကီၢ်မ့ၢ်ဂ့ၤန့ၣ် ပယီၤဟဲပှ့ၤပလဲၤမၤတဘ့ၣ်ဘ့ၣ်ဧါ က့ၤဆိကမိၣ်ပျးစါ တပှ့ၤနီတဘ့ၣ်ဘ့ၣ်ဘၣ်. ပယီၤက့န့ၣ် လၢပကဒိးန့ၢ်ဘၣ်လၢ fund လၢပပှၤကလုာ်ကီၢ်ဘၣ်အိၣ်တဘၣ်ဘၣ်, တအိၣ်နီတဘၣ်ဘၣ်ဘၣ်. ပယီၤဟဲမၤအီၣ်စံးဘှါယ့လၢပှၤ, အဘၣ်လဲၣ် ပခိၣ်ပနၢ်တနီၤနီၤန့ၣ် အိၣ်တသ့ဘၣ်. အလံၣ်အီၣ်ဒၣ်ပှၤ, ဘျီမၢပှၤပလဲၤအါပ့ၤပှၤညိ Understand? အဝဲတဲဒီးလၢသီရၤဒီး, so I so sad today because of your words. Why? Because I'm your fans. The way you talk about Arzani, အဝဲတဲဒၣ်နီၤ, the way you talk about Arzani is wrong. This Burmese celebrity have good heart. You don't follow him like that. That is why you don't know his history. I don't really care. I don't care about Arzani history. ယတခဲဝဲဒၣ်အဝဲအတၢ်လဲၤခီဖျိဘၣ်. ဝဲပတၢ်လဲၤခီဖျိန့ၣ် လၢ Arzani သ့ၣ်ဟးသးဝံၣ်ဒၣ်လၢအဝဲဒၣ် ရန်ကုန်ပဲဖြစ်ဖြစ် မန္တလေးပဲဖြစ်ဖြစ်, ငါအဲ့ဒီအချိန်မှာ ငါတို့စစ်ပြေးရတယ် စစ်ပြေးရှောင်ရတယ် ငါတို့အတွက် သူဘာမှလုပ်မပေးဘူး ဘာကိုမှ သူများ history ကို သွားပြီးတော့ သနားစရာလည်း မလိုဘူး။ ဒီးယတဲနာ်က့တမ့ၢ်လၢယတဲအရစၢ်န့ၣ် တဂၤန့ၣ်တမ့ၢ်ဘၣ်. ခီဖျိလၢ ခဲခဲအံၤလီၤလီၤဆဲးန့ၣ် အဟဲသးဝံၣ် အသးဝံၣ်လၢပှၤပှၤကညီကျါဒီးသိးထီၣ်ပှၤကညီဆ့ကၤန့ၣ် ပဟ့ၣ်တၢ်အဒိဘူးကတၢၢ်အီၤလီၤ. ပဟ့ၣ်တၢ်အဒိလၢအဘူးကတၢၢ်အီၤလီၤ. တမ့ၢ်လၢပလဲၤတဲဆါအရစၢ်န့ၣ်တမ့ၢ်, ပအဲၣ်ဒိးဒိး compare ဘၣ်သးလၢ ပဝဲဒၣ်ပှၤကညီဖိန့ၣ် အ support လိာ်သးထဲလဲၣ်, ဒီးပပှၤကညီဖိန့ၣ် အ support အကစၢ်ပှၤကလုာ်အါမ့ၢ် အ support ပှၤကညီ အပှၤကလုာ်ဃၣ်ဃၢၤအါလဲၣ်. ပအဲၣ်ဒိးတဲယန့ၣ်, okay ဂ့ၤလံ, အမ့မ့ၢ်ပှၤကညီလၢအဂ့ၤန့ၣ်မ့ၢ်က အဝဲသ့ၣ်ဟးဃု, အဝဲဒၣ်, အဝဲသ့ၣ်ဟးလိာ်ဃုဝဲဒၣ်တၢ်ဆီၣ်ထွဲမၤစၢၤလၢပဝဲဒၣ် စစ်ဘေးရှောင် ရေဘေးရှောင် နာ်က့ အဲ့ဒီပိုက်ဆံတွေ အဲ့ဒီ fundraising ငါတို့ကရင်ပြည် ငါတို့ကရင်ပြည်နယ်အတွက်ပါလား က့ၤစဉ်းစားပြ ဝံၤလီၤန့ၣ်ဝဲစဲးတဲဒၣ်ယဲ I am also KTLA supporter. Don't be jealous of KNLA Cobra Factory. They are good soldier. I can see. You make KTLA သုးခိၣ်နဒါ look bad. Please don't think like this again, sister. I don't really care about your သုးခိၣ်နဒါ. I don't really care about who think about me. I need to say what I need to say. နသုဆိကမိၣ်နဲအီၤ ယမ့ၢ်ဘၣ်တဲတၢ်တခါ ယကဘၣ်ဟးကွၢ်ခိၣ်နၢ်တဂၤန့ၣ်မ့ၢ်, ယတၢ်တဲမ့ၢ်အီၤ ယကဘၣ်ဟးကွၢ်ပှၤသူၣ်က့သးပှၢ်န့ၣ်မ့ၢ်, ယတၢ်တဲမ့ၢ်အီၤ ယကဘၣ်ကွၢ်ယ neighbor မ့ၢ်, ယတၢ်တဲမ့ၢ်အီၤ ယကဘၣ်ကွၢ်ပယီၤမ့ၢ်, ယတၢ်တဲမ့ၢ်အီၤ ယကဘၣ်ကွၢ်ကီၤလၤဝါအမဲာ်န့ၣ်, မ့မ့ၢ်ကဲန့ၣ်ခီ ယတဲတၢ်ကစီၣ်နာ်က့အလၤကၤလီၤသု. မ့မ့ၢ်ကဲန့ၣ်ခီဒီး တၢ်မၤလၢယမၤခဲခဲအံၤ ယမၤအလၤကၤလီၤသု. နမ့ၢ်ကဲဘၣ် နမ့ၢ်ကဲ KTLA supporter နာ်က့န့ၣ် ယတစိတ်ဝင်စားဘၣ်. ယတၢ်တဲအိၣ်ယကဘၣ်တဲလီၤ. ခီဖျိလၢယတၢ်တဲအဃိ နမ့ၢ်ဆိကမိၣ်လၢနမၤစၢၤ KTLA တကဲလၢၤဘၣ်, ဝဲန့ၣ်နတၢ်ကမၣ်လီၤ. ယဲစ့ၢ်ကီး ယတမ့ၢ်စ့ၢ်ကီးပှၤ KTLA ဘၣ်. နလဲၤဃုယမံၤလၢ KTLA စရီပူၤနာ်က့ ယမံၤတအိၣ်ဘၣ်. I'm not member of them. KTLA န့ၣ် ဘၣ်မနုၤအဃိသးလၢယတတဲအီၤစိၤအီၤအါဘၣ်န့ၣ် ပသုဘၣ်သးသ့ၣ်ညါက့ၤ. နီၣ်ဂံၢ်တၢ အဝဲသ့ၣ်လဲၤလၢ independent ကျဲ, နီၣ်ဂံၢ်ခံန့ၣ် အဂံၢ်စၢ်ဘါစၢ်လၢကဆၢထၢၣ်လၢခီၣ် ဝံၤန့ၣ် တၢ်ကမၣ်လၢအဝဲသ့ၣ်တမၤဘၣ်န့ၣ် ပှၤတဲလၢအဝဲသ့ၣ်မၤ. အဃိန့ၣ် တၢ်မ့ၢ်တၢ်တီယတဲဖျါထီၣ်န့ၢ်အဝဲသ့ၣ်ခီလီၤ. အတမ့ၢ်လၢယလဲၤကဲဝဲဒၣ်အဝဲသ့ၣ် member ဘီဒ်န့ၣ်, အဝဲဒၣ်ယကဲထီၣ် KTLA ဘျီ ယမ့ၢ်ယတဲန့ၢ်တၢ်လၢ KTLA အဂီၢ် ကဲသိးဒီးလၢ အဝဲဒၣ် KNU ပှၤ KNU တနီၤတဲ ဝဲဒၣ်ပကဲ KNU အဖိလီၤလီၤ တဲလီၤကြီတၢ်တဒူၣ်န့ၣ်တမ့ၢ်ဘၣ်. ယမ့ၢ်ဘၣ်တဲသုးခိၣ်ကျၢၢ်နဒါ အံၤခဲကဲအံၤ သုးခိၣ်ကျၢၢ်နဒါ ပှၤတဲဖဲအံၤခဲကဲအမၤတၢ်မ့ၢ်တဘၣ်မ့ၢ်တအိၣ်အိၣ်နာ်က့န့ၣ် အဂံၢ်စၢ်ဘါစၢ် ယတဲထီဘိလီၤ အဂံၢ်စၢ်ဘါစၢ် ယတအါနၢ်ခိၣ်နၢ်နီတဂၤဘၣ်. ယတၢ်တဲအိၣ်န့ၣ် ယဘၣ်တဲလီၤ. ပယီၤန့ၣ်ပယီၤလီၤ. ဝဲန့ၣ်ယကစၢ်တဂၤနီၢ်ပာ်တၢ်ပာ်သူၣ်ပာ်သးလီၤ. သုမ့ၢ်တစဲးယၤလၢၤဘၣ်န့ၣ် it's okay လီၤ. မ့မ့ၢ်လၢ လူမှုရေး ဆက်ဆံရေး န့ၣ် ဟဲတဲပၠးဝဲတၢ်လၢယၤလၢမဲာ်သကိးမဲာ်လၢ မျက်နှာချင်းဆိုင် ယတၢ်အိၣ်မူန့ၣ် အဝဲဒၣ် လူမှုရေး ထဲလဲၣ် ဆက်ဆံရေး ထဲလဲၣ်န့ၣ် သုကသ့ၣ်ညါဘၣ်လီၤ. ဘျီန့ၣ်ကွဲးဒၣ် တဲဒၣ် တဲလၢယ jealous of the KNLA Cobra န့ၣ် ယတ jealous ပှၤညီနီတဂၤဘၣ်. တၢ်တမ့ၢ်တတီဘၣ်န့ၣ် ယတဲလီၤလၢကမျၢၢ်ထံဖိကီၢ်ဖိ အဝဲဒၣ် ဘၣ်ဝဲဒၣ်တၢ်လံၣ်တၢ်လီဘၣ်အဃိန့ၣ် ယတဲတၢ်မ့ၢ်တၢ်တီ. အဃိန့ၣ် ပှၤ KTLA တနီၤနီၤန့ၣ် ခဲခဲန့ၣ် ဟဲတဲယၤယဲလဲၣ်နသ့ၣ်ညါ တဲဒၣ်တဘျီညါအံၤ အဝဲဒၣ်ဟန ကလဲၣ် နယီၤကဒါဘီဧါ. ယတကဲ KTLA နီတဘျီဘၣ်လၢယကဘၣ်ယီၤကဒါဘီအလီၢ်တအိၣ်ဘၣ်. သုမၤတၢ်ကမၣ်အိၣ်န့ၣ် သုမၤတၢ်ကမၣ်အိၣ်လီၤ. သုမ့ၢ်မၤဂ့ၤတၢ်ဒီးသုဂ့ၤလီၤ. တၢ်လၢပှၤတဲတၢ်ကစီၣ်ဖိတဂၤန့ၣ် ကဘၣ်တဲလၢတၢ်မ့ၢ်တၢ်တီ ကဘၣ်အိၣ်လၢကျဲခၢၣ်သးလီၤ. အလဲၤအိၣ်လၢ BGF တသ့ဘၣ်, လဲၤအိၣ်လၢ KNU တသ့ဘၣ်, လဲၤအိၣ်လၢ KTLA တသ့ဘၣ်, လဲၤအိၣ် DKBA တသ့ဘၣ်. အဘၣ်လဲၣ် ကိးဖုဒဲးလၢအဖီၣ်စုကဝဲၤန့ၣ် အဝဲသ့ၣ်အပှၤကလုာ်ခဲလၢာ်လီၤ. ခီဖျိလၢယပှၤကလုာ်ခဲလၢာ်အဃိသတးန့ၣ် ယဘၣ်တဲတၢ်မ့ၢ်တၢ်တီလီၤ. ပယီၤန့ၣ်လီၤဟဲမၤလီၤဖးပှၤ, ပယီၤန့ၣ်လီၤဟဲမၤလီၤနးပှၤ, ဟဲမၤလီၤနးသးမ့ၢ်ဝံၤဘျီဒုန့ၣ် ဟဲမၤဟးဂီၤပှၤ လၢဃုာ်လၢသုးသ့ၣ်လၤကပီၤ လၢဃုာ်လၢလုၢ်လၢ်သနူခဲလၢာ်လီၤ. ခီဖျိလၢအဝဲဒၣ် ယဃိ နတဘၣ်သးကဲ KTLA supporter ဘၣ်. That's okay. That's your decision. နတၢ်ဆၢတဲာ်လီၤ. အဃိသတးန့ၣ် တၢ်မ့ၢ်သး ပှၤကညီလၢလၢဟဲ comment ယၤလၢသီလၢ်လၢဟီဒ်န့ၣ် ပှၤကညီလၢ NC တကပၤန့ၣ် အဝဲဒၣ် banana ဟီအဝဲဂၤန့ၣ် ခွဲခြားဆက်ဆံတတ်တဲ့လူဟာ သဘောထား သေးသေတဲ့လူပဲ။ ကျမသဘောထား မသေးသေဘူး။ ကျမသဘောထားလေ ကြီးမားလွန်းလို့ အခုက အိပ်မဝ စားမဝ ဖြစ်တာ သိလား။ ဒီအလုပ်က ငါဟာ ကဲသိုလၢ ဒီ သတေပြောတာ ကျမပိုက်ဆံမပါ ကျမပိုက်ဆံမရဘူး။ အမုန်းခံတာလည်း ပိုက်ဆံမရဘူးနော်။ ကိုယ်ကလေ အခုခွဲခြားတတ်မှ သိလား။ ကိုယ်ကလေ အခုခွဲခြားတတ်မှ သူများလိမ်တာကို သူများလိမ်တိုင်း သူများကလိမ်ကကျစ်တိုင်း ကိုယ်မခံရတာလေနော်။ နခွဲခြားမ့ၢ်တဘၣ်ဘၣ်န့ၣ်မး, တၢ်အၢတၢ်သီနခွဲခြားတဘၣ်ဘၣ်, တၢ်ဝါတၢ်သူနခွဲခြားတဘၣ်ဘၣ်, တၢ်ဘၣ်ကမၣ်နခွဲခြားမ့ၢ်တဘၣ်ဘၣ်န့ၣ်, နသုပှၤကညီဖိန့ၣ် ကဘၣ်တၢ်လံၤဒီးလီၤ. ခွဲခြားဆက်ဆံတတ်တဲ့လူဟာတဲ့, ဒီမှာ ဘုရားတရားစကားပြောနေတာ မဟုတ်ဘူးနော်။ အခုက တော်လှန်ရေးစကားပြောနေတာ။ ပြတ်ပြတ်သားသားပြောမှ ကိုယ့်စိတ်ဓာတ်ဘာလဲ၊ ကိုယ်ဘာတွေလိုချင်တာလဲဆိုတာ သူများသိမှာ။ ဟဲ comment ယၤတစှၤကဘၣ်ညါ ကဲကဲအံၤလီၤ ဝဲဒၣ် ခွဲခြားဆက်ဆံနဲ့, ကျမဘယ်တော့မှ ခွဲခြားမဆက်ဆံဘူး။ အခုက ကျမပြောချင်တာက ကျမကရင်ပြည်ထဲမှာနော်၊ ကရင်နိုင်ငံထဲမှာ ဘာဖြစ်တာလဲဆိုတာ ကျမလူမျိုးပြည်သူတွေသိအောင် ကျမပြောပြတာ။ ဘယ်တော့မှ မခွဲခြားဘူး။ ခွဲခြားမယ်ဆိုရင်လေ နင်တို့ရဲ့ ဗမာလား ဘယ်မှာလဲ။ ဟာ မောင်းထုတ်တာကုန်ပြီ ငါတို့ကရင်ပြည်နယ်မှာ။ အဃိသတးန့ၣ် ယအဲၣ်ဒိးတဲဘၣ်သးပှၤကညီလၢလၢ အဆီၣ်ထွဲဝဲဒၣ် အဝဲ ပှၤကညီလၢလၢ အဆီၣ်ထွဲဝဲဒၣ်ဖဲလဲၣ် KTLA မ့ၢ်ဂ့ၤနီၤ, လၢယတၢ်ကစီၣ်အဖီခိၣ် သုမ့ၢ်ထံၣ်လၢလၢယတဲဆါပယီၤ သုကနၣ်တမုာ်ဘၣ်ခီဒုန့ၣ် ဝဲန့ၣ်သုတၢ်ဂ့ၢ်တၢ်ကျိၤလီၤ. ယဲ ယကဲဒၣ်ပှၤကညီတဂၤန့ၣ် ပှၤကညီတဂၤန့ၣ် ကဘၣ်အိၣ်လၢပှၤကညီလီၤ. ဒီးပှၤကညီတဂၤန့ၣ် အကဘၣ်ဆၢထၢၣ်လၢတၢ်ကျဲလိၤလိၤလၢပှၤကိးဂၤဒဲးအဂီၢ်လီၤ. ပယီၤန့ၣ်ပယီၤလီၤကၠီ. They never die, you know. They always looking for something. အဃိသတးန့ၣ် စကဲမူကတဲသုပှၤကညီလၢလၢ DKBA ကျါပယီၤအိၣ်, KTLA ကျါပယီၤအိၣ်, KNLA ကျါပယီၤအိၣ်, BGF ကျါပယီၤအိၣ်, ပယီၤအိၣ်လၢကိးတီၤဒဲးလီၤ. အဃိန့ၣ် ပှၤသ့ၣ်တဖၣ်န့ၣ် အိၣ်အဃိန့ၣ် ပမၤတၢ်တမံၤမးတဘံၣ်တဘၢဘၣ်. ပှၤသ့ၣ်တဖၣ်န့ၣ် အအိၣ်အဃိသတးန့ၣ် ပဝဲဒၣ်ပကဒဲကဒဲဘၣ်အ့ၣ်လိာ်သး. အအံၤ နၤလၢယၤ ပဆ့ၣ်နီၤတဲတၢ်မ့ၢ်မ့ၢ်နီၢ်နီၢ်လီၤ. နၤလၢယၤ ပတဲတၢ်လိာ်သးတၢ် ပသးတမုာ်လိာ်သးဘၣ်နာ်က့န့ၣ် ပခွဲးလိာ်သးသ့. ဘၣ်ဆၣ်သနာ်က့န့ၣ် ပယီၤမ့ၢ်အိၣ်ဖဲန့ၣ် သၢဂၤလွံၢ်ဂၤန့ၣ် ခဲတဲတိနၤလၢနလီၢ်ခံန့ၣ်, အ့ ဒီလိုမျိုးလုပ် ဒီလိုမျိုးလုပ်, အ့ ဒါတွေလုပ်မှ ဒါတွေလုပ်မှ, ဘၣ်န့ၣ် ပသးန့ၣ် ကၢဆၢကၢဆၢဘျီန့ၣ် တၢ်လၢပှၤမၢပှၤသ့ၣ်တဖၣ်န့ၣ် ပမၤလီၤန့ၣ် ပမၤကမၣ်ဘၣ်မတၤ, ပမၤကမၣ်ဘၣ်က့ၤ ပကစၢ်ပှၤကလုာ်လီၤ, ပမၤကမၣ်ဘၣ်က့ၤ ပကစၢ်သကိးလီၤ. အါန့ၣ်န့ၣ် တၢ်သ့ၣ်တဖၣ်လၢလၢပမၤကမၣ်ဘၣ်လၢ ထံရူၢ်ကီၢ်သဲးပူၤလၢပပှၤကညီကျါန့ၣ် ခီဖျိလၢပယီၤအဃိလီၤ. တိၢ်နီၣ်ဃာ် အအံၤကွၢ် လက်ရှိအခြေအနေ ဘဲခီၣ်မး လၢဘီကီးန့ၣ် ပပှၤကညီန့ၣ် လဲၤထီၣ်ဘီကီးအနံၣ်လၢ 10 20, ပပှၤကညီဟဲသူၣ်လီၤသးလၢဘီကီးဝ့ၢ်ဘီကီးန့ၣ် အနံၣ်လၢ 30 40 အိၣ်တနီၤလံ. တချုးလၢပယီၤဟဲထီၣ်န့ၣ် ဒီဒူၣ်လၢဘီကီးဒံးဘၣ်အဆၢကတီၢ်န့ၣ် ပဝဲဒၣ်ပပှၤကညီလၢယိၤန့ၣ် အဝဲတၢ်အ့ၣ်လိာ်အိၣ်တဘျီဘျီဧါ. ပပှၤကညီလၢယိၤန့ၣ် လၢကဘၣ်လီၤလၢသဒ့ပူၤညါ အိၣ်တဘျီဘျီဧါ. ဟါ, အတအိၣ်နီတဘျီဘျီဘၣ်. အအံၤစးထီၣ်ဖဲလၢပယီၤသ့ၣ်သ့အနၢ်ဝံၤ ပယီၤဟဲထီၣ်အါလၢဘီကီးန့ၣ်, ဟဲမၤထီၣ်ပိၢ်လၢဘီကီးဝံၤလီၤန့ၣ် ဟးလူၤ ဃ့ဝဲဒၣ်တၢ်မၤဘူၣ်မၤတီၢ် ဟးမၤထီၣ်ဝဲဒၣ်ပြဿနုပြဿနာမတၤဒ်လဲၣ်. တုၤလၢခံတုၤလၢပပှၤကညီဖိဒၣ်လဲာ်ခဲခဲန့ၣ် ဘၣ်တၢ်ဆှၢက့ၤအီၤခီဖျိလၢအဝဲသ့ၣ်န့ၣ် မၤတၢထီၣ်တၢလီၤတၢ်အါတလၢ. လၢညါခါ ကရင်တစ်မျိုးပဲ ဒီဘက်ခေါက်မှာနေတာ ဘာမှမဖြစ်ဘူး။ ဘာအမှုမှလည်း မပေါ်လာဘူး။ ဘာကို ဘာမှမရှုပ်ဘူး။ အခုကျမှ ဘယ်ကောင်မှာနော်၊ ငါတို့ကရင်လူမျိုးတောင်မှ အခုက ငါတို့ကရင်တွေတောင်မှနော်၊ သွားမရဲလာမရဲဖြစ်တယ်။ သူတို့ဘယ်လိုပြောလဲ၊ နင်တို့က ဖမ်းမှာတဲ့။ အရပ်ဆို သူများခေါ်တယ် ဒါပေမဲ့ ဒီလောက်ထိ မဟုတ်ဘူး။ ဒီလောက်ထိ သူများ မနေဘူး။ ဒီဗမာလူမျိုးတွေကြောင့် ဒီဗမာတွေကြောင့် အခုလာကြမှ ဟိုမှာရှုပ်လိုက် ဒီမှာရှုပ်လိုက် ဘာတွေပြောနေတာလဲ။ သူများကိုဆဲလဲ ဟိုမှာဒီမှာ သူတို့က ဗမာလူမျိုး ဗမာပြည်လူသားဆိုတော့ ကရင်လည်းပါ ဗမာလည်းပါ ရှမ်းလည်းပါ အကုန်လုံးပါ။ အန့ၣ်က့ၤဘၣ်ဒိဘၣ်ထံးကဒါမတၤတဂၤလဲၣ်, ဘၣ်ဒိဘၣ်ထံးပှၤလီၤ. ဘၣ်ဒိဘၣ်ထံးပှၤလီၤ. သုက့ၤကွၢ်စါ, ပပှၤကညီဟဲထီၣ်လၢဘီကီး နံၣ် 20 30, လၢယိၤသ့ၣ်တၢ်အ့ၣ်လိာ်အိၣ်ဧါ, လၢယိၤသ့ၣ်ပြဿနာကဲထီၣ်အိၣ်ဧါ, ဖဲလၢပယီၤသ့အနၤ ပယီၤဟဲထီၣ်လၢဘီကီးဒီဒူၣ်အထၢအံၤလီၤနထံၣ်ဧါ. ဟးလူၤတဲဆါပှၤကဟဲအိၣ်လၢပှၤကီၢ်ပူၤ လဲၤစးဒးပၠးလၢပှၤကီၢ်ပူၤ သုဆိကမိၣ်မး, ဟဲအိၣ်ဘၣ်လၢအကီၢ်ပူၤ လဲၤစးဒးပၠးဘၣ်, လဲၤဃ့ထီၣ်ဘၣ်လၢတၢ်ခွဲးတၢ်ယာ်မတၤဒုးကဲဝဲကစၢ်ကီၢ်. ပပှၤကညီဟဲအိၣ်လၢယိၤကီၢ်နံၣ်ပှဲၤပှဲၤ လဲၤစးဒးပၠးယိၤပှဲၤဘျီလီၤ. ပှၤတဒူၣ်န့ၣ် ပှၤပ့ၤပိာ်, ပှၤမၤဟးဂီၤပှၤပှၤကညီဖိတၢ်ခွဲးတၢ်ယာ်လၢတၢ်လီၢ်ကိးတီၤဒဲးလီၤ. နဝါ, I see you, sister, I see you. ပပှၤကညီဟဲအိၣ်လၢဒိၣ်ခါသဲး, ပပှၤကညီဟဲအိၣ်ညါနံၣ်လၢ 30 40, ယိၤမၤနၢၤပှၤဒီးပအိၣ်ယဲန့ၣ်လီၤ. ယိၤမၢပမၤမနုၤလဲၣ်ပမၤလီၤ. ပလဲၤထီၣ်ပှၤလဲၤထီၣ်ဘီကီးပှၤဖံးအီၣ်မၤအီၣ်န့ၣ် ယိၤအဲၣ်ပှၤညီယိၤဝဲဒၣ်န့ၣ် ဖဲပယီၤဟဲထီၣ်အံၤလီၤ. ပပှၤကညီဖိန့ၣ် တၢ်ဖံးတၢ်မၤဒီးဃုအီၤဒီးကီထီၣ် ခံခါတခါမ့ၢ်ဟးန့ၣ် ပှၤတဲအိၣ်ပှၤရဲၣ်အကီၢ်ပယီၤဖိလီၤဘျီန့ၣ် ယိၤကွၢ်တလီၤဘၣ်. အဘၣ်လဲၣ် ဟဲအိၣ်ဘၣ်လၢပှၤကီၢ်လဲၤမၤတၢထီၣ်တလီၤဘၣ်တၢ်. အန့ၣ်တမ့ၢ်ဝဲဒၣ်ပှၤကညီဖိဘၣ်, ပယီၤတဒူၣ်န့ၣ်လီၤ. အဃိန့ၣ် ပှၤတဒူၣ်န့ၣ် အဂ့ၤလၢဖီခိၣ်လၢမနုၤလဲၣ်. တဂ့ၤနီတမံၤမံၤဘၣ်. ဟးမၤဝဲဒၣ်ကဲသိးဒီးလၢပကျဲကကတၢၢ် ပကျဲသ့ၣ်တဖၣ်န့ၣ် ပလဲၤသ့က့ၤတသ့လၢၤဘၣ်န့ၣ် သုသ့ၣ်ညါ, ယကတဲသု, ခဲခဲအံၤန့ၣ် ပှၤဖီၣ်စုကဝဲၤကိးဖုလဲၣ် ဖီၣ်လီၤသးစုလၢပယီၤကိးဖုဒဲးလီၤ. တၢ်မဲာ်ချံအိၣ်ကိးဖုဒဲးလီၤ. အအံၤသ့ၣ်ဘ့ၣ်ထၣ်တဲဝဲဒၣ်လၢလၢ လီၢ်ခၢၣ်သး ပှၤဟဲကွံာ်လီၤလၢ drone, တဲလီၤလၢပှၤကွံာ်လီၤလၢ drone ဝံၤလီၤဒီး လီၢ်ခံ 4 နၣ်ရံၣ်ဝံၤအလီၢ်ခံန့ၣ် 4 နၣ်ရံၣ်ဝံၤအလီၢ်ခံ KIC လဲၤပျံၤဘၣ်ကဒါတၢ်ကစီၣ်, ပှၤကွံာ်လၢ drone န့ၣ် ပှၤကွံာ်လၢ drone လီၤ. တၢ်မ့ၢ်ဝံၤန့ၣ်ဝံၤလီၤ. အဘၣ်လီၤ ပဘၣ်လံၣ်ပထံဖိကီၢ်ဖိ, တဲလၢတၢ်ကစီၣ်တဘၣ်ဘၣ်, တဘၣ်ကဲလီၤ. ဘၣ်ဝဲ 100%. မတၤတဂၤလဲၤကွံာ်သုလီၤ. သုသးတမုာ်လိာ်သးဘၣ် ဆ့ဆ့သုကွံာ်လိာ်သးန့ၣ်. အဃိန့ၣ် သုလဲၤတဲဂ့ၤလၢတၢ်ကစီၣ်သန့ တၢ်ကစီၣ်ကမၣ်, ပှၤဟးထုးအီၣ်ကြီတၢ်ကစီၣ်, တၢ်ကစီၣ်မ့ၢ်ကမၣ်တၢ်ကစီၣ်, ပှၤမ့ၢ်ဟးထုးအီၣ်ကြီတၢ်ကစီၣ်ဒီး drone က့ drone ခီ, နသုတၢ်အီၣ်မ့ၤလီၢ်လီၤပှီၢ်န့ၣ် အဘၣ်လီၤ. အဃိန့ၣ် ပှၤကညီသ့ၣ်တဖၣ်တုၤဒၣ်လဲာ်လၢ တၢ်ဂ့ၢ်ကဲန့ၣ် သ့ၣ်ဘၣ်သးမၤဘၢလၢထံဖိကီၢ်ဖိမဲာ်ညါန့ၣ် အထံဖိကီၢ်ဖိတဒူၣ်အံၤမ့ၢ်အလံၣ်ဝဲတဘျဲနီတဘျီဘျီလၢၤဘၣ် ခိးအါသ့ၣ်ညါဘၣ်. ကဒိကနၣ်သ့ၣ်. အယိလၢအလီၢ်အကျဲခဲလၢာ်ခဲဆ့ဒီး အခုမြင်တွေ့နေရတာကတော့ ကရင်အမျိုးသားအစည်းအရုံး KNU တပ်မဟာ 7 ဖာပွန်ခရိုင်နယ်မြေထဲက ကရင်အမျိုးသားလွတ်မြောက်ရေးတပ်မတော် KNLA ဗဟိုဌာနချုပ်အနီးမှာ ဒီနေ့မနက် 10 နာရီဝန်းကျင်လောက်က ကာမီကာဇေလို့ခေါ်တဲ့ အသေခံဒရုန်းနဲ့ လာရောက်ကြဲချသွားပြီးတဲ့နောက် ကရင်သတင်းဌာန KIC က သွားရောက်ရိုက်ကူးထားတဲ့မြင်ကွင်းပဲဖြစ်ပါတယ်။ အသေခံဒရုန်းလေးစီးက ဌာနချုပ်အနီးမှာရှိတဲ့ ကဲသိးဒီးလၢ drone န့ၣ် အဝဲသ့ၣ်ကွံာ်လီၤန့ၣ် အဝဲလီၤတဲာ်လွံၢ်ဘ့ၣ်နီၤ, ဖျါခဲလၢာ်ခဲဆ့ အိၣ်ပာ်လၢအထးအီၣ်ထး, လၢခံန့ၣ် အဝဲသ့ၣ် KIC က့ၤပာ်လီၤဝဲဒၣ်တၢ်ကစီၣ်လၢအသီတခါဒီးလၢ တၢ်ကစီၣ်ဘၣ်ဃးဒီးလၢပှၤလဲၤကွံာ် drone လၢလီၢ်ခၢၣ်သးန့ၣ် တၢ်ကစီၣ်လၢအကမၣ် တၢ်ကစီၣ်တမ့ၢ်တတီဘၣ် တဲဝဲဒၣ်. မ့ၢ်ယဲန့ၣ် နသုဟးပာ်လီၤကြီတၢ်ကစီၣ်ကိးဘျီဒဲးလီၤသု. တၢ်မ့ၢ်ဒီးတၢ်မ့ၢ်သု, အတမ့ၢ်ကဲလီၤ. တၢ်လၢတၢ်မ့ၢ်တၢ်တီန့ၣ် သုမၤဘၢတဘၢဘၣ်. သုမ့ၢ်တဲအီၤ ပှၤဟဲကွံာ်လီၤတၢ်နာ်က့ အကလဲၤဘၣ်ဒိဘၣ်ထံးသုမနုၤလီၤ. အန့ၣ်န့ၣ် တမ့ၢ်လၢပယီၤဟဲမၤသုဘၣ်. သုကစၢ်ကဒဲကဒဲအိၣ်ဘူးဘူးဖိ drone တဒူၣ်န့ၣ် လဲၤတမံၤဖိ တမံၤဘျဲၣ်ယဲန့ၣ်လဲၣ်. ပှၤကအိၣ်ဖးယံၤကံဝဲလဲၤကွံာ်ကတုၤဝဲလဲၣ်. အအံၤကျီၢ်ကတ့ၤဧါ ပယီၤပှဲၤထး. သုးက့နွံအပူၤန့ၣ် ပယီၤပှဲၤထး. သုတဲလၢသုကဲ KNU ဒီးသုခးပယီၤဒီး ပယီၤအိၣ်လၢသုသုးက့ပူၤ ပှဲၤထး သုမၤမတၤဒုလီၤဖဲန့ၣ်. ဟါ, ကစၢ်ဝဲနသုတဒံၣ်. တၢ်အီၣ်မ့ၤလီၢ်တခါန့ၣ် အခိၣ်ဒိးလီၤတီၤတက့ၢ်ညါဒီး drone က့လဲၤလဲၤလီၤဒီး သမ့ၤထိတဂၤတဲဒီးဝဲကဲလီၤ. တဲဒၣ်တၢ်လဲၤတလ့ၤတပျၢ် လဲၤတလ့ၤတပျၢ်တုၤလၢပှၤကညီတဂၤသ့ၣ်ညါလၢတလ့ၤတပျၢ် drone ဟဲလီၤတဲာ်လၢပလီၢ်ခၢၣ်သးဒီတက့ၢ်တကိၢ်တဂီၤဘၣ် တဲလၢလဲၤတလ့ၤတပျၢ်န့ၣ် သုကွၢ်စၢၤဝဲသုခိၣ်သုနၢ်အတၢ်အိၣ်မူန့ၣ် အန့ၣ်တၢ်န့ၣ်တၢ်ကဲထီၣ်သးတမ့ၢ်လၢတၢ်ကဲထီၣ်သးလၢသုးရ့ၣ်ပူၤသုးဒ့ပူၤဘၣ်. တၢ်ကဲထီၣ်သးညါန့ၣ် လၢလီၢ်ခၢၣ်သးညါန့ၣ် တဲဒၣ်ညါန့ၣ် ကဲသိးလၢသူၣ်ဖှံသးညီဒ်လီၤ တၢ်ဘၣ်နီတမံၤမံၤဘၣ်. အန့ၣ်မးန့ၣ် ပယီၤတၢ်ကစီၣ်မ့ၢ်တလီၤဘၣ်န့ၣ် ပဝဲပပှၤကညီဖိမးပတသ့ၣ်ညါဘၣ်ဘၣ်. အဘၣ်လဲၣ် အဝဲသ့ၣ်ကမၤဘံၣ်မၤဘၢဝဲဒီးလီၤ. ယတဲနၤ KNU အပူၤန့ၣ် အဝဲသ့ၣ်အ့ၣ်လိာ်သးညါကိးနံၤဒဲးလီၤ. တဲလၢကလုာ်ဒူၣ် အဝဲဒၣ်ယလဲၣ် ပှၤဖီၣ်စုကဝဲၤလီၤဖးသ့ၣ်တဖၣ်န့ၣ် ဟးက့ၤန့ၣ် ဆိကမိၣ်တဂ့ၤ. အဝဲသ့ၣ်ကစၢ်ကဒဲကဒဲကူလိာ်သးကိးနံၤဒဲးန့ၣ် တဲလၢကဒုးန့ၢ်သုထံ ဒုးန့ၢ်သုကီၢ် ဆိကမိၣ်တဂ့ၤ, မုၢ်လၢ်တဂ့ၤ. ပပှၤကညီကီၢ်န့ၣ် ပှၤမဲာ်သၣ်ကဲသိးမ့ၢ် online, ပှၤမဲာ်သၣ်ဟ့ၣ်ယုၢ်, ပှၤမဲာ်သၣ်ချံလၢအကျိၣ်, ပှၤနါဒ့ခံလၢအဒိၣ်, ပှၤကိာ်ပူၤလၢအတအိး တဒူၣ်န့ၣ်မ့ၢ်အိၣ်ဒံး, ဒီးပှၤဟၢဖၢလၢအတူတဒူၣ်န့ၣ်မ့ၢ်အိၣ်ဒံးန့ၣ် ပဝဲပှၤကညီကီၢ်ကီၢ်သူလ့ၤ ပတဘၣ်လိၣ်ဆိကမိၣ်လၢၤဘၣ်. အဘၣ်မတၤဒ်အဃိသးလဲၣ်. ပပာ်ထီၣ်ခိၣ်ပာ်ထီၣ်နၢ် ပပာ်ထီၣ်လၢဘလူ, ပပာ်ထီၣ်ခိၣ်ပာ်ထီၣ်နၢ် ပာ်ထီၣ်လၢဖလိာ်ကစၢ်, ပပာ်ထီၣ်ခိၣ်ပာ်ထီၣ်နၢ်န့ၣ် ပှၤအီၣ်တူၢ်အီၣ်ကလိာ်တၢ်အဃိသတးန့ၣ် တၢ်လၢဘလူန့ၣ် အီၣ်ဒီတနံၤဒီတနၤနာ်က့အဘျဲတသ့, အဝဲသ့ၣ်နာ်က့အီၣ်ဒၣ်နံၣ် 70 ဘျဲၣ်နာ်က့န့ၣ် အဘျဲဘၣ်အီၤဖဲလဲၣ်. တၢ်ဂ့ၢ်တၢ်ကျိၤယဲ ဟဲလီၤညါလၢဟီၣ်ခိၣ်ဒီတဖျၢၣ် ဟဲလီၤလၢပယီၤတၢ်ကစီၣ် ဟဲလီၤလၢမတၤဒု, ဟဲလီၤပၠးလၢအဝဲသ့ၣ်ကစၢ် KIC ပူၤဒံး လၢခံမးက့ၤဖံးက့ၤဝဲဒၣ်လၢ တၢ်ကစီၣ်တမ့ၢ်အတီဘၣ်. တမ့ၢ်လၢတၢ်ကစီၣ်လၢအမ့ၢ်အတီဘၣ်. တမ့ၢ်အမ့ၢ်အတီမ့ၢ်ယဲန့ၣ် သုတၢ်သု KNU ဒီးသုတဲလၢ သုဃ့ထီၣ်တၢ်လၢကမျၢၢ်ထံဖိကီၢ်ဖိ သုလိၣ်ဘၣ်ဘုသး သုလိၣ်ဘၣ်ကျိချံကျိသၣ် သုလိၣ်ဘၣ်မီကၤ သုလိၣ်ဘၣ်ဒၤမံ သုလိၣ်ဘၣ်မတၤဒု သုလိၣ်ဘၣ်မတၤဒု သုလိၣ်ဘၣ်သပှၢ်တၢ်လီၤဒီး drone လွံၢ်ဘ့ၣ်လၢသုကဘၣ်ဟးတုၤလီၤနါကဝီၤလီၤ. Drone လွံၢ်ဘ့ၣ်လၢသုကဘၣ်ဟးတုၤလီၤနါကဝီၤလီၤန့ၣ် drone တဘ့ၣ်တဘ့ၣ်န့ၣ်လၢာ်ထဲလီၤ. လၢသမံးထိတဲလၢ အကဲထီၣ်သးလၢ accident တၢ်သတူၢ်ကလာ် drone တဘ့ၣ်တဘ့ၣ်န့ၣ် နသုပှ့ၤဘၣ်လၢစ့ယိၤထဲလဲၣ်မ့ၢ်ကါ. အန့ၣ်သုမ့ၢ်ပှ့ၤအီၤဖဲနာ်က့ သုပှ့ၤလၢကမျၢၢ်ထံဖိကီၢ်ဖိအစ့လီၤ. တၢ်ယဲန့ၣ် မ့ၢ်တဲတၢ် မ့ၢ်တဲ မ့ၢ်အမ့ၢ်အတီန့ၣ် အဘၣ်လဲၣ်ခီ, အကလဲၤဘၣ်ဒိဘၣ်ထံးသုမတၤဒ်လဲၣ်. တမ့ၢ်လၢသုဖံးတၢ်မၤ သုဖံးတၢ်မၤတၢ်တဒူၣ်အံၤနာ်က့ သုဖံးတၢ်မၤ သုဖံးတၢ်မၤတၢ်တဒူၣ်အံၤနာ်က့ တမ့ၢ်လၢသုမၤဘံၣ်မၤဘၢသ့လၢ ကမျၢၢ်ထံဖိကီၢ်ဖိသ့ၣ်ညါလၢာ်လံ. သုကဘၣ်ပာ်လီၤတၢ်ကစီၣ်တခါအံၤ နီၢ်တနၣ်ရံၣ်ဒီး ဖံးကဒါ ပာ်ဒီး KIC တၢ်ကစီၣ်န့ၣ် သုဖျိးန့ၢ်လံ. အအံၤန့ၣ် ဘၣ်မနုၤအဃိသးလၢကမျၢၢ်န့ၣ် တကြၢးဆီၣ်ထွဲဘၣ်ညီနီတဖုဘၣ်လဲၣ်သုသ့ၣ်ညါ. ဘၣ်ဃးဒီးကျိချံကျိသၣ် ဘၣ်ဃးဒီးမ့ၢ် သုတဘၣ်လိၣ်ကြၢးဆီၣ်ထွဲနီတဖုဘၣ်. အစုကဝဲၤမ့ၢ်ဒိၣ်တဖု မ့ၢ်ဆူၣ်တဖုန့ၣ် မၤနၢၤဝဲတဖုလီၤ. ဝံၤန့ၣ် မ့ၢ်ဒိၣ်တကီးဒိၣ်ကခးလိာ်သးလီၤ. ပှၤကဘၣ်စံၣ်န့ၢ်ပှၤဒီးလီၤ. အဘျုးတအိၣ်ဘၣ်. နကွၢ်လၢအဝဲသ့ၣ်ကစၢ်တၢ်အိၣ်မူန့ၣ်မး, ကက့ၤကွဲကဒါဟ အဝဲဒၣ်ပှၤဖီၣ်စုကဝဲၤလီၤမုၢ်လီၤဖး ကစၢ်တၢ်အိၣ်မူလၢလဲၤအိၣ်ဖှိၣ်န့ၣ်မးန့ၣ် တကဲလိာ်သး, ငဲငါလိာ်သးန့ၣ်, နမ့ၢ်နအီၤဒုး နသုအီသုမၤစ့ဒီး, နအီၤဒုးနမၤစ့ဒီး ယၤယမၤယဒီး မၤကိးဂၤဒဲးဘျီဒုး ကဖီၣ်လိာ်သးတသ့နီတပၤ, ဒိးနဲၣ်လိာ်သးလၢစုနၢတန့ၢ်နီတပၤ လၢစုနၢလၢနနဲၣ်တသ့ဘၣ် တအိၣ်နီတဂၤဘၣ်ဘျီဒုန့ၣ်, သုခိၣ်သုနၢ်တဒူၣ်န့ၣ်, သုကဘၣ်မၤယဲလဲၣ်. ကဲသိး PC နာ်က့အိၣ်လၢအကစၢ်ကမျၢၢ်ဒၣ်ဝဲလီၤ. PC အိၣ်လၢအကစၢ်ကမျၢၢ်လီၤ. PC ကဟဲက့ၤလၢ KNU ဖီလာ်, အကမျၢၢ်တူၢ်တန့ၢ်ဘၣ်. BGF နာ်က့န့ၣ် အကမျၢၢ်အိၣ်ဒီးက့ၤ, သုတဘၣ်က့ၤလၢ KNU ဖီလာ်ဘၣ်, KNU ဒုးအမၤသကိးလၢပယီၤ, ပှၤတဲဒၣ်န့ၣ် နမ့ၢ်ပှၤဘၣ်ထံၣ်ကမၣ် BGF ထံၣ်ကမၣ်လၢ KNU အီၤ, အန့ၣ်ကမျၢၢ်လၢတမ့ၢ်လၢအဝဲအိၣ်လၢထံချၢကီၢ်ချၢဘၣ်, ကမျၢၢ်လၢအိၣ်လၢထံလီၢ်ကီၢ်ပူၤလီၤ. ပာ်တ့ၢ်ဝဲဆိစကဲမူသ့ၣ်န့ၣ် ကဲထွံၣ်မီၤရၣ်, ပာ်တ့ၢ်ဆိ, မ့မ့ၢ်လၢကမျၢၢ်လၢအိၣ်လၢထံလီၢ်ကီၢ်ပူၤ တူၢ်ဘၣ်ခီၣ်ဘၣ်တၢ်ဒ်န့ၣ်မး ကဲထွံၣ်ဒီးယဲလၢ်. အဃိန့ၣ်တဲသု, ဆိကမိၣ်သးဖဲမ့ၢ်ကွၢ်တဲအၢ ပှၤဟဲ ပှၤဟဲတုၤလီၤ KNLA လီၢ်ခၢၣ်သး အဝဲဒၣ်ဝဲၤလီၢ်ခိၣ်သ့ၣ်မတၤဒု, ဆိကမိၣ်သးလၢဒု, မ့ၢ်ပပှၤကညီကီၢ်ပိၢ်ဖးလၢမနုၤလဲၣ် ကူၣ်သူၣ်ကူၣ်သးဂီၤက့ၤ, လၢခံဟးစိာ်စါကဒါဘျီ ပှၤတကိၢ်တဂီၤနီတဂၤဘၣ်. ပှၤတဲအညါပျီပျီန့ၣ်သ့ခဲ, အိ, တုၤဒၣ်လဲာ်လၢဝဲၤလီၢ်ခိၣ်သ့ၣ်ဘၣ်တၢ်ဟဲစၢၤအီၤလၢ drone လံန့ၣ်, တဲဒၣ်ပျီပျီန့ၣ်သ့ခဲလၢ တလိၣ်ကိၢ်လိၣ်ဂီၤနီတမံၤမံၤဘၣ် တၢ်ခဲလၢာ်န့ၣ် အလဲၤသးလၢဘၣ်လီၤ. ဘၣ်ဒီးဟဲလီၤဝဲလၢ KIC တၢ်ကစီၣ်ပူၤန့ၣ်, အခီၣ်ထံးဒုးတဲလၢဝဲၤလီၢ်ခိၣ်သ့ၣ်န့ၣ် ကဲန့ၣ်ကဲန့ၣ်ကဲန့ၣ် ပှၤတဲလီၤဝဲကနး တုၤလၢပူၤကွံာ် 4 နၣ်ရံၣ်ဘျီတဲလီၤကဘၣ် တၢ်ကစီၣ်န့ၣ် အတဘၣ်ဘၣ် တၢ်ကစီၣ်န့ၣ် အတမ့ၢ်အတတီဘၣ် ပှၤဟးလူၤတဲကြီ တတဲကြီတဲကြီလဲၣ်. ဒီးပှၤလဲၤစးထီၣ်လၢသမံထိနီၤ သမံထိတဲဒၣ် အၢ ပှၤ drone န့ၣ် တၢ်ကဲထီၣ်သးတလံၤတပျၢ်လၢကဲအံၤကဲန့ၣ်အီၤလီၤ. Drone နာ်က့လဲၤကဲထီၣ်သးတလံၤတပျၢ်လၢလွံၢ်ဘ့ၣ်ညါ, မ့ၢ်ကဲထီၣ်သးတလံၤတပျၢ်ဒီး ဘၣ်သ့ၣ်ပှၤမၤလိ, ပှၤမၤလိ drone ပှၤမၤလိနီလိ drone ယဲန့ၣ်ဧါ, မ့မ့ၢ်တဘ့ၣ်ပတတဲဘၣ်, နွံဘ့ၣ်လီၤတဲာ်သၢဘ့ၣ်ဒီး တမ့ၢ်လၢတၢ်တလံၤတပျၢ်လၢၤဝဲလဲၣ်နီၤ. ဘၣ်ဆၣ်သနာ်က့ တမ့ၢ်ပယီၤဟဲမၤဝဲသ့ၣ်ဘၣ်. ဝဲအံၤန့ၣ် ပလဲၤတဲလၢပယီၤတသ့ဘၣ်. Drone န့ၣ် တမ့ၢ်လၢအဝဲစံၣ်ယံၤဧါ, ပှၤမ့ၢ်တအိၣ်လၢနကျါဘၣ် ပှၤမၤနၤကန့ၢ်ဝဲလဲၣ်. အဃိန့ၣ် ထီဘိန့ၣ် အဝဲသ့ၣ်ဘၣ်အဲၣ်ပယီၤမး ပှၤတဒူၣ်န့ၣ်, အမ့ၢ်အဲၣ်ပယီၤမး ပယီၤမၤဝဲသ့ၣ်ကန့ၢ်, အမ့ၢ်အဲၣ်ပယီၤမး အဝဲကတဲ ကမျၢၢ်လၢတၢ်ခါအံၤကဲထီၣ်သးန့ၣ် ခီဖျိလၢအိၣ်လၢတၢ်မဲာ်ချံ, တၢ်ခါကဲထီၣ်သးန့ၣ် ခီဖျိလၢတၢ်မဲာ်ချံ, အကပူၤဝဲယဲန့ၣ်လီၤ. အကဟးမၤပူၤခိၣ်မၤပူၤခံယဲန့ၣ်လီၤ. အအံၤ လ့က့ၢ်ကီးလီၤလံနီၤ, နီၢ်တလါတအိၣ်ဘၣ်န့ၣ် သုကနၢ်ဟူဘၣ်ကဒီးသုးက့ဃုန့ၣ်, အဝဲဒၣ် ဗျူဟာကုန်း ကလီၤဒီးတဖျၢၣ်လီၤလီၤ, နဟါ တၢ်လဲၣ်စခန်းတဖျၢၣ်ဘၣ်တဖျၢၣ်ကလီၤမးန့ၣ် ပှၤကညီကဲသိးဒီးပှၤသ့ၣ်ညါဆိပပာ်ပၠး, ပှၤကညီကဲသိးဒီးပှၤသ့ၣ်ညါလီၤလၢပှၤကမၤအပိၢ်စၢ်ကဲလဲၤပၠးဒံး, တၢ်ဒုးမးတကဲထီၣ်ဒံးဘၣ်, မၤတန့ၢ်ဖိဒံးဘၣ် ပသ့ၣ်ညါလံပှၤကလဲၤမၤကဲလဲၣ်န့ၣ်, သုကဘၣ်လဲၤမၤကဲလဲၣ် တၢ်ဒုးဝဲန့ၣ် တၢ်ဒုးမူနီၢ်ဧါ, တၢ်ဒုးမံၤလဲၣ်ဧါ, တၢ်ဒုးလၢ ဒုးအီၣ်စးလဲၤမုၢ်စးလဲၤခွါခီဧါ. စးထီၣ်မုၢ်တနံၤညါခါဆူညါန့ၣ် ပဝဲဒၣ်ပှၤကညီဖိန့ၣ် ပကဘၣ်ကမျၢၢ်ကဘၣ်ကဟုကယာ်ကမျၢၢ်လီၤခဲခဲန့ၣ်, မ့မ့ၢ်လၢခိၣ်နၢ်ကကဟုကယာ်သုဒုတအိၣ်ဘၣ်. မ့မ့ၢ် KYO KWO သ့ၣ်ကဲသိးဒီး ကူၣ်သ့စဲးလးဝဲၤကျိၤတၢ်တဒူၣ်န့ၣ် တၢ်ကမၣ်တအိၣ်ဘၣ်, တၢ်တဒူၣ်န့ၣ်အိၣ်လၢ KNU တၢ်ပၢတၢ်ပြးဖီလာ်လီၤ, အမ့ၢ်မၢန့ၣ်ဘၣ်မၤလီၤ. အအံၤနခိးကွၢ် သုကထံၣ်ဘၣ်ဒီးလီၤ. ဒၣ်ဘီ စီၤကီၢ်နီၤ, ဒၣ်ဘီတဂၤ စီၤကီၢ်တဂၤ ဝ့မ့ၢ်သၢဂၤ, အကန့ၢ်ဒီးဝဲဒၣ်စခန်းတဖျၢၣ်ဒီးလီၤ. ဒီးကန့ၢ်ဒီးဝဲဒၣ်အပိၢ်စၢ်န့ၣ်မး, တလၢာ်ကျိချံနီတအိၣ်ဘၣ်. အကလဲၤလီၤန့ၢ်သုဒီးလီၤ. အကလဲၤဒိတၢ်ဂီၤလၢ ဗျူဟာ ခီၣ်ထံးဒံး, ကထီထီၣ်လၢကညီနီၣ်တယၢ်, ကဟဲက့ၤလၢကးဝဲဒၣ်ဟု Tiger အပူၤန့ၣ်, ဒီဒူၣ်, ဟဲက့ၤကိးပသူပၠး, ပှၤပယီၤတဒူၣ်န့ၣ် ပယီၤမုၣ်ပှၢ် ပယီၤမုၣ်ပှၢ်တဒူၣ်န့ၣ် လဲၤအိၣ်ခိးလီၤပၠး ဒိးဝံၤလံၤအီၤပၠး လဲၤဖဲပၠး နခိးကွၢ်ပၠး နသုကထံၣ်ဘၣ်ဒီးလီၤ. ဘျီဒ်သိးဒီး ပှၤကညီအံၤမၤတပှၢ်တၢ် ဆိကမိၣ်တဂ့ၤ, တမ့ၢ်ပှၤမၤလၢသုဂီၢ်ဘၣ်. တလံၣ်သုဘၣ်. အအံၤန့ၣ် အဝဲဒၣ်အဝဲသ့ၣ်လဲၤထီၣ်တၢ် ဗျူဟာကုန်း တကိးန့ၣ် လဲၤထီၣ်တၢ်န့ၣ် အဝဲသ့ၣ်ချုးန့ၢ်ပှၤကညီပှဲၤဂၤလဲၣ်, ဖီၣ်မူဒံးန့ၢ်ပယီၤပှဲၤဂၤလဲၣ်, ဖီၣ်မူဒံးန့ၢ်လၢအသုး အဝဲဒၣ်အသုးခိၣ်ပှဲၤဂၤလဲၣ်, သုးရ့ၣ်ခိၣ်အဒုးယၤခိၣ်အပှဲၤဂၤလဲၣ်န့ၣ် တၢ်ကစီၣ်အပူၤဟဲလီၤဧါ. တဟဲလီၤဘၣ်. ခဲခဲအံၤန့ၣ် ဒုးယၤခိၣ်လၢအဝဲဒၣ် ရွှေတောင်ကုန်း အဝဲဒၣ် ရွှေတောင်ကုန်းနီၤ, ရွှေတောင်ကုန်း အဝဲဒၣ်သုးကလၢၤလၢ ဒးဘီသ့ၣ်လဲၤထီၣ်ဒိတၢ်ဂီၤဟးက့ၤ ကဝါနံၤဘၣ် ယဲသိးဒီးလၢကစၢ်လဲၤဒုးတၢ် စခါအိၣ်လၢကျဲကပၤလဲၣ်. မ့ၢ်လဲၤဒုးမး လဲၤအိၣ်ခိးမး ဝဲမးဃိးလါတဘၢဘၢန့ၣ်မ့ၢ် လီၤဒိသံလၢာ်လါထုး အအံၤ အဝဲဒၣ်ရွှေတောင်ကုန်း အဝဲဒၣ်အဒုးယၤခိၣ်တၢလၢခံအိၣ်ပလီၢ်, ဆ့ၣ်နီၤအီ coffee လၢဖုယၤနၤဃဲဃဲ မ့ၢ်ဝံၤလီၤဒုးဒီးပယီၤန့ၣ် အဝဲသ့ၣ်လဲၤထီၣ်ဒုးန့ၣ် စခါဖျၢၣ်န့ၣ် ပယီၤသံပှဲၤဂၤလီၤ, ဖီၣ်ချုးန့ၢ်ပှဲၤဂၤလီၤ, တတဲလီၤမုၢ်လၢတၢ်ကစီၣ်ပူၤမး, ကွၢ်ရခိုင်သ့ၣ် ချင်းသ့ၣ် ကချင်န့ၣ်, ပဖီၣ်ချုးန့ၢ်ပယီၤန့ၣ် အဂၤ 300, အဂၤ 200, အဂၤ 100, ချုးန့ၢ်လၢ ဗျူဟာမှူး, အဝဲဒၣ်ချုးန့ၢ်လၢဒုးယၤခိၣ်, ချုးန့ၢ်လၢသုးရ့ၣ်ခိၣ်သုးဒ့ခိၣ် ဝဲရၤလီၤမ့ၢ်ဧါ, ပပှၤကညီရၤလီၤမးတပူၤ ပပှၤကညီရၤလီၤမးတပူၤ, အဃိန့ၣ်သုက့ၤ compare ကဒါက့ၤသၢ, နသုပှၤကညီတကလုာ်အံၤမၤထံရူၢ်ကီၢ်သဲးဒီး ကလုာ်ဒူၣ်ဃၣ်ဃၢၤမၤထံရူၢ်ကီၢ်သဲးန့ၣ် အပွင့်အလင်းလၢ ထံဖိကီၢ်ဖိအဖီခိၣ်အိၣ်ဧါ, အပွင့်အလင်းလၢ ထံဖိကီၢ်ဖိကမျၢၢ်ကိးမံၤဒဲးကိးက့ဒဲး ယဲသိးဒီးကလုာ်ဒူၣ်ဃၣ်ဃၢၤအိၣ်ဧါ. အဝဲန့ၣ်န့ၣ်ပှၤကိးဒၣ်လၢတၢ်လံၣ်တၢ်လီ ဘၣ်မနုၤအဃိသးလၢဘၣ်လံၣ်ဘၣ်လီဒၣ်လဲာ်. အဝဲသ့ၣ်နာ်က့န့ၣ်, အဝဲသ့ၣ်နာ်က့န့ၣ် ခီဖျိလၢအိၣ်လၢ PDF အဃိန့ၣ် ဘၣ်လွဲသူၣ်လွဲသးလီၤ. မ့မ့ၢ်လၢ PDF ဒ်ဘၣ်သးဝးလီၤ မြဝတီ ဖဲန့ၣ် ဘၣ်သးလဲၤမၤဟးဂီၤကီၢ်ကရ့မျိုးဖဲန့ၣ် ဘၣ်သးဒ်ကီတီဒဲးလီၤ. ကဲသိးပပှၤကညီကီၢ်ကဟးဂီၤလၢကျဲဒ်လဲၣ်. ပပှၤကညီအဝ့ၢ်သ့ၣ်တဖၣ်ကဟးဂီၤလၢကျဲဒ်လဲၣ်, ပယီၤန့ၣ်ဂုာ်ကျဲးစၢးလဲလိာ်. KNU ခိၣ်နၢ်တကပၤဟီဒ်န့ၣ် မ့ၢ်မၤပျဲပျဲသးသးယဲသိးဒီး PDF ဒုးဝဲန့ၣ်ဒုး ပဝဲဒၣ်ပလီၢ်ဝဲၤလီၢ်ခိၣ်သ့ၣ်အီၤတအိၣ်ဘၣ်တၢ်မုာ်ဘၣ်, ပပှၤကလုာ်အီၤတအိၣ်ဘၣ်တၢ်မုာ်ဘၣ်, ဘိကဟဲလီၤ ကဲကဟဲလီၤဒီး ပပှၤကလုာ်ဘၣ်တဲ, ပပှၤကလုာ်ခိၣ်နၢ်တနီၤဘၣ်တဲပလူပလဲၤသးလၢ လုပ်မယ်, မကြာတော့ဘူး, လုပ်မယ်. တၢ်န့ၣ် ပမ့ၢ်တလဲၤမၤသကိးလၢပှၤသ့ၣ်တဖၣ်န့ၣ်မး ပမ့ၢ်တတူၢ်လိာ်ဘၣ်န့ၣ် လုပ်မယ်, မကြာတော့ဘူး, လုပ်မယ်, တောင်းပန်စရာမှမလိုတာ, ပြောစရာတောင်မှမလိုဘူး. ကိုယ့်ပြည်နယ်ပဲ, ကိုယ်ဘာပဲလုပ်လုပ် ကိုယ်လုပ်လို့ရတယ်, ဘယ်သူမှလာခိုင်းစရာမလိုဘူးလေ. ဝဲအံၤန့ၣ်တမ့ၢ် လဲၤမၤသကိးလၢ NUG အပှၤတဒူၣ်န့ၣ် တမ့ၢ်လၢ NUG န့ၣ် တမ့ၢ်ပှၤဂ့ၤဘၣ်. NUG န့ၣ် မ့မ့ၢ်ပှၤဂ့ၤန့ၣ် ကလုာ်ဒူၣ်ကိးဒူၣ်ဒဲးကဘၣ်ထောက်ခံအီၤ. ဝံၤန့ၣ် ကလုာ်ဒူၣ်ကိးဒူၣ်ဒဲးတကးဒံးဘၣ်န့ၣ် ပှၤကညီလၢအိၣ်လၢထံလီၢ်ကီၢ်ပူၤဖီၣ်စုကဝဲၤကိးဖုဒဲးန့ၣ် NUG ကဘၣ်ပာ်လီၤ ကဘၣ်ကွၢ်ထွဲဝဲသ့ၣ် ဒ်သိးဒီးအဝဲသ့ၣ်ပာ်လီၤသးလၢအဝဲသ့ၣ်ကဲဝဲပဒိၣ်တဖု ခဲခဲအံၤ NUG န့ၣ် လူအဝဲဒၣ် ဘိၣ်နဂါသ့ၣ်အိၣ်တကပၤန့ၣ် ဟးလူၤဖီၣ်န့ၢ်ပှၤပျဲၢ် ဟးမၤသံ ဟးလူၤဖီၣ်န့ၢ်သဝီဖိ မၤဒၢၣ်မၤလီၤသဝီဖိ ဒ်သိးဒီးမ့ၢ်အီၤလၢအစနံးလီၤ. NUG အိၣ်လၢကစၢ်လီၢ်ကစၢ်ကျဲ တမ့ၢ်လၢကရင်ပြည်နယ်, ကရင်ပြည်နယ်ကဒဲး မိုက်ယါအများကြီးပဲ. ခဲခဲအံၤ ကၠီကပၤ အဝဲဒၣ်ကျဲတဘိလၢဘၣ်အိးထီၣ်ကၠီကပၤန့ၣ် ဒ်အံၤတဒူၣ်န့ၣ် ပှၤလဲၤအိၣ်ခိးန့ၣ် PDF ဖိလဲၤလဲၤလီၤ. ဒူကိးသံလီၤ. ဟဲဆဲးဒူသးလၢပှၤကညီကီၢ်ပူၤန့ၣ် မ့မ့ၢ်လၢအဝဲသ့ၣ်ကစၢ်ပယီၤလၢတကပၤန့ၣ် ဒုးနဘၣ်လိၣ်တဲလၢၤဝဲလဲၣ်, မၤနၢၤကမျၢၢ်ထံဖိကီၢ်ဖိ, နသုလဲၤမ့ၢ်တနာ်ယၤ သုလဲၤသံကွၢ်ဘၣ်ဆၣ် ကမျၢၢ်လၢလၢအိၣ်ဒၣ်လၢဘိၣ်နဂါသ့ၣ်အိၣ်တကပၤ လၢအဝဲဒၣ် PDF အိၣ်လၢပယီၤလီၢ်တကပၤန့ၣ် အဝဲသ့ၣ်ကိးသးလၢကမျၢၢ်သုးနာ်က့န့ၣ် အဝဲသ့ၣ်တကဟုကယာ်ကမျၢၢ်ဘၣ်. ကမျၢၢ်ဘၣ်အိၣ်လၢအဝဲသ့ၣ်တၢ်တီခိၣ်ရိၣ်မဲဖီလာ်ဒီး ကဲသိးဒီးလၢအဝဲသ့ၣ်ကမ့ၢ် online မၤနၢၤကမျၢၢ်န့ၣ် အဝဲသ့ၣ်မၤနၢၤကမျၢၢ် ယဲသိးမ့ၢ် online လီၤ. အဃိသတးန့ၣ် တၢ်လၢ NUG န့ၣ် အဝဲကဲဒၣ် second အာဏာရှင် ဒုတိယအာဏာရှင် မ့ၢ် online န့ၣ်တတူပဲ. အဲဒါကြောင့်မလို့ သူတို့အာဏာလုကြတယ်လေ. ဗမာချင်းချင်းအာဏာလုကြတယ်. စစ်တပ်တော့အတူတူပဲ. အဃိန့ၣ် ပှၤအီပီကဒါလၢပပှၤကညီ, ပှၤဘၣ်စံၣ်မှံဟးဖျိးကဒါလၢပပှၤကလုာ်, ဖိဒံဖိသၣ်ဘၣ်ထီၣ်ဆိခါတဘၣ်တထီၣ်ဘၣ်ဘၣ်. သူၣ်က့သးပှၢ်ဘၣ်ဒိးန့ၢ်ဘၣ်ကသံၣ်ကသီတၢ်ကဟုကယာ်လၢပှၤဒၣ်တဒိးန့ၢ်ဘၣ် လၢပှၤသ့ၣ်တဖၣ်န့ၣ်အဃိ, ဘၣ်ဆၣ်သနာ်က့န့ၣ် ပသးလၢပယီၤတန့ၢ်ဘၣ်တၢ်လၢပှၤအံၤ, ပဘၣ်အဲၣ်လီၤသးလၢပယီၤ, ဝံၤန့ၣ်ဘၣ်လဲၤထီၣ်ဖိထီၣ်ဒံၣ်ထီၣ်ဖိဒီး ယဲသိးပပှၤကလုာ်ကလီၤမၢ်န့ၣ် အအံၤမူဂ့ၤတဒုန့ၣ်လၢအိၣ်ပလီၢ် မူဂ့ၤဟဲက့ၤအိၣ်ဖဲသုးက့ဃုန့ၣ်လီၤ. မူဂ့ၤအိၣ်ဖဲသုးက့ဃုန့ၣ်လီၤ. ဒးဘီထီၣ်စခါန့ၣ် ဟးကၠီဘဲလၢပှၤကျါဒံးဒံးဧါ. ဟးဒိလီၤမုၢ်ဂီၤမုၢ်ကဲစးလဲၤခွါယဲၢ်ကိာ်ကိာ်မုၢ်. ယတဲနၤခဲခဲအံၤ ပှၤသ့ၣ်တဖၣ်န့ၣ် ကဒုးထီၣ်ဝဲတၢ်လဲလိာ်, ထီထီၣ်ဝဲစခါလဲလိာ် ဘယ်နေရာမှမရောက်ဘူး။ ကိုယ့်ခေါင်းဆောင်က မပြတ်သားဘူးဆိုရင်နော်၊ ကိုယ့်ခေါင်းဆောင်က အာဏာရှင်နဲ့ အလုပ်လုပ် ဆက်လုပ်မယ်ဆိုရင် ကိုယ့်ပြည်သူ ဘယ်တော့မှ မလွတ်လပ်ဘူး။ လွတ်လပ်ရေးလည်း မရဘူး။ နော်။ Can you talk about တၢ်လၢဘိးနဂါန့ၣ် အဝဲကဲဒၣ်ယဲသိးဒီး ပယီၤလၢအဝဲပယီၤ တကဲမ့ၢ်အီၤလဲၣ်ဘၣ် နော်။ ပယီၤတကဲမ့ၢ်အီၤလဲၣ်ဘၣ် ဘၣ်ဆၣ်သနာ်က့န့ၣ် အဝဲကကဲဒၣ် အဝဲဒိးဝဲဒၣ်စ့ အဝဲဒၣ်တော်လှန်ရေးတဖုလၢလၢ အကဆၢထၢၣ်လၢပယီၤကစၢ်တၢ်ပၢတၢ်ပြးလီၤ. တဘၣ်သးပၢကလုာ်ဒူၣ်ဘၣ်. ကဲန့ၣ် မ့မ့ၢ်လၢ NUG အီၤဒ်ဘၣ်သးပၢဝဲကလုာ်ဒူၣ်ကိးဖုဒဲး. အဃိသတးန့ၣ် ခီဖျိဘိးနဂါနာ်က့ အိၣ်ဆိးဒၣ်လၢ NUG အကဆိးယံၤအဃိန့ၣ် NUG ဟးလူၤမၤနၢၤဆီၣ်သနံး အလဲၤပှ့ၤကျိလဲၤပှ့ၤဝၣ်ဖဲလဲၣ်ဟဲက့ၤလၢကျဲန့ၣ် ပှၤလဲၤအဆီခါ ပှၤလဲၤဆီ အဝဲဒၣ်ယလဲၤပှၤလဲၤအိၣ်ခိးခါ ဝံၤန့ၣ်အပျဲၢ်န့ၣ် လဲၤဖဲလဲၣ်က့ၤဖဲလဲၣ် ပှၤလူၤဃုလီၤန့ၣ် ပှၤမၤသံဘျီန့ၣ် ပှၤဖီၣ်ယဲန့ၣ် ကဲသိး KNU ခဲခဲအံၤန့ၣ် KTLA မ့ၢ်မၤမတၤဒုမတၤဒုန့ၣ် အဝဲသ့ၣ်တမၤဝဲပျီပျီဘၣ်နာ်က့န့ၣ် ဟးလူၤမၤလၢအံၤတဂၤလၢန့ၣ်တဂၤ ဆီၣ်န့ၢ်ဝဲလၢအံၤတဂၤလၢန့ၣ်တဂၤ မ့ၢ်အိၣ်လီၤဒီးပှၤကညီလၢဆီၣ်ထွဲမၤစၢၤ ကီၢ်သူလ့ၤအသုးမုၢ်ဒိၣ်ဒီး လၢထံဆၢကီၢ်ဆၢသ့ၣ်တဖၣ်န့ၣ် ဘၣ်ပလီၢ်ဘၣ်အသးလၢ KNU ကဲန့ၣ် အခီပညီန့ၣ် အဝဲသ့ၣ်န့ၣ် အဲၣ်ဒိးမၤလီၤမၢ်ဝဲဒၣ်ပှၤကညီလၢအဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်န့ၣ်မး NUG နာ်က့ အာဏာရှင်လီၤ KNU နာ်က့ အာဏာရှင်လီၤ အမၤမတၤဒ်လဲၣ်လၢအပှၤကလုာ်အဂီၢ် မၤတၢ်နီတမံၤဘၣ်. ဝံၤန့ၣ် အဝဲသ့ၣ်လီၤ compare သးလၢ အဝဲဒၣ် နဒါ လၢဒုးအိၣ်ထီၣ်ဝဲဒၣ် တၢ်ပၢၢ်ဆၢနံၣ်ခံနံၣ်န့ၣ် နန့ၢ် 74 နံၣ် နဂံၢ်နဘါ နလဲၤဆၢဒိးသန့ၤသးလၢပှၤခံနံၣ် ခိၣ်နူာ်မ့ၢ်မၤတၢ် နထိၣ်သတြီၤသးဘူၣ်ဝဲလဲၣ်. အအံၤခဲခဲအံၤန့ၣ် ဖုဘီတဂၤန့ၣ် သးပှၢ်လံ သငယ်ပၠးလီၤလံန့ၣ် အဝဲဒၣ် ဟးလူၤစံယိန့ၢ်ဒံး အ KNU တဒူၣ်န့ၣ် အတၢ်ဒံး သုးခိၣ်ထူထူန့ၣ် အဝဲအိၣ်ဒံးအသံလံဧါ ယတသ့ၣ်ညါဘၣ်နီၤ. မ့ၢ်လၢရွှေအိုဒုတသံဘၣ် ရွှေအိုန့ၣ် အိၣ်လၢထီၣ်ပူၤခဲခဲအံၤ ခီဖျိလၢအဝဲမၤသံဘၣ် PC ခံဂၤအဃိန့ၣ် လၢကီၢ်လါဟ့ခံဂၤန့ၣ် အဝဲသ့ၣ်မၤသံဘၣ် PC ဘျီဒုဒီး ခဲခဲအံၤန့ၣ် မီၤဆံၣ်သူးဘၣ်ဟံးန့ၢ်ဝဲဒၣ်အဝဲသ့ၣ်အရ့မး ရ့နာ်က့တမ့ၢ်ပှၤကမၤသံဘၣ်. အကဘၣ်အိၣ်ဒၣ်တၢ်ကမၣ်မ့ၢ်ဝံၤလီၤ ကဘၣ်ဖျးကသံၣ်ကသီမ့ၢ်ဝံၤလီၤန့ၣ် ပှၤကဒိးဟးထီၣ်ဝဲဒၣ်လီၤမး. တၢ်သးပှဲၤနံၣ်ပှဲၤလါခီဒ်န့ၣ် အဝဲသ့ၣ်တသးမၣ်ဝဲဒၣ်ဘၣ်. အမ့မ့ၢ်လၢ အဝဲဒၣ် KNU တကပၤဒီးနာ်က့န့ၣ် လၢပှၤမၤသံဝဲဒၣ်အစ့မူလၢသုးက့နွံန့ၣ် အမၤသံဝဲဒၣ် BGF အစ့မူတဂၤ အစ့မူတဂၤလၢအပျဲၢ်တဂၤန့ၣ်နာ်က့န့ၣ် KNU တကပၤနာ်က့ ဟံးဝဲဂ့ၢ်ဝီလၢပှၤကညီလၢမၤသံ BGF ယဘၣ်မတၤဒ်အဃိသတးလဲၣ် လဲၤအိၣ်ဖှိၣ်မး လဲၤအိၣ်ဖှိၣ်လီၤဒီး ခိၣ်နၢ်တဂၤ ဆၢထၢၣ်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 ဘျီဒု ငဲၤငါလိာ်သး နၤနၤပာ်ယဲယၤပာ်ယဲနၤယဲယၤယဲဘျီဒုဒီး ပဟံးလိာ်သးရ့တသ့ဘၣ် နဲၣ်လိာ်သးစုနဲတသ့ဘၣ်လီၤဒုဒီး က့ၤကတၢၢ်ကဒါလၢ နသု BGF ဒု သုတဲတၢ်ဃူတၢ်ဖိးလီၤ သုမ့ၢ်ဟဲလၢသုတဲတၢ်ဃူတၢ်ဖိးလီၤ သု BGF မၤသံမုာ်ယပှၤမုာ် Can you talk about ဖးသီ ဖးသီခါဒီး ခဲကဲအံၤ အဝဲမၤဝဲဒၣ်ပှၤမါန့ၣ် ဒီးဟးခူၣ်ဒိးအီၣ်ဒၣ်ဝံၤန့ၣ် အဝဲဒၣ်ဘၣ်ဒီး န PC အီၤဒုးဃိဒီး န BGF မၤ တဲဘိးဆံသူ န BGF မၤသံယပှၤဒီး နတမၤမတၤနီတမံၤမုာ် နသုတဲအိၣ်ဃူအိၣ်ဖိးအိၣ်ဃူအိၣ်ဖိးဒီး သုဟဲမၤသံမုာ်ပပှၤမုာ် ဒီးမီၤဆံသူတဲပှၤနာ်က့ဒီး KNU မၤသံပပှၤယဲဒီး KNU တဟံးမုာ်ရ့ဂ့ၢ်ဝီနီတမံၤမံၤက့မုာ် နဲနဲနဲလိာ်သးလီၤဒီး တဂၤဒီးတဂၤလီၤတဲဒၣ် okay လၢအဝဲဒၣ် ပှၤလဲၤမၤသံသု PC ခံဂၤန့ၣ် နဲခံန့ၢ်က့ၤအရ့ လီၤဟံးန့ၢ်ဒၣ်အရ့လၢအဝဲဒၣ်အရွှေအိုလၢအဝဲဒၣ်န့ၣ် အဝဲဘျီဒီးလၢ KNU ဒုးဘၣ်ဟံးန့ၢ်ဝဲဒၣ်လၢ KNU အပှၤလၢမၤသံဒၣ် BGF စံမူတဂၤလၢဝဲဒၣ်တဂၤန့ၣ် ဒ်တဲနၤ အဝဲသ့ၣ်လဲၤအိၣ်ဖှိၣ်န့ၣ်မး တဂၤလၢလဲၣ်ညိထိ လဲၣ်ညိထိ လဲၣ်ညိထိန့ၣ် ကဖီၣ်လိာ်သး ကလဲၤဖီၣ်လိာ်သးယဲလဲၣ် တၢ်ကိးဂၤဒဲးတဒ်သိးလီၤဒီး အဃိသတးန့ၣ် ယကတဲသု အအံၤဒီးလၢ ဘိဆံၣ်ဧါ, ဘိဆံၣ်, မီၤဆံၣ်ဧါ, မီၤဆံၣ်ဧါ အဝဲဒၣ်လၢ BGF တကပၤ ဖုဘီလဲၤတဲတၢ်ဃူတၢ်ဖိးလၢခးလိာ်သးတဂ့ၤမတၤဒုး အဝဲ ဖဲ စဲးလါဖဲ 13 သီန့ၣ် KNLA ယွဲလၢဘိ ကါဟးဂီၤဒီတခိၣ် တၢ်ဘူၣ်ဂ့ၤဒံးအကစၢ်တသံဘၣ်. အဃိသတးန့ၣ် တၢ်လၢ KNU န့ၣ် ဟးတဲအါလၢနၤန့ၣ် တၢ်ဃူတၢ်ဖိး ဖုဘီဖုဘီလဲၤတဲသုးခိၣ်ထးဆဲးလၢပကမၤသကိးတၢ်တၢ်ဃူတၢ်ဖိးန့ၣ် သုးခိၣ်ထးဆဲးနာ်က့ဘၣ်ပလီၢ်သးယဲ ပဟးတဲဒၣ်တၢ်ဃူတၢ်ဖိးတဒူၣ်အံၤန့ၣ် အဝဲဟးကူၣ်ဝဲညီလၢတၢ်လီၢ်ခံ ဟးမၤသံတၢ်လၢတၢ်လီၢ်ခံ ဟးလူၤယွဲဘိလၢတၢ်လီၢ်ခံ ဟးလူၤ ကူၣ်ဝဲကူၣ်သီတၢ်တၢ်လီၢ်ခံလီၤ. အဃိန့ၣ် တၢ်ဃူတၢ်ဖိးတဒူၣ်လီၤပျံၤဒိၣ်မး အဃိန့ၣ် တဲသုခဲကဲအံၤန့ၣ် ပှၤတနာ် KNU ဘၣ်န့ၣ် လၢတၢ်ဂ့ၢ်ကဲန့ၣ်လီၤ. ဘၣ်လဲၣ် ပှၤပျဲၢ်လီၤမၢ်တဂၤဝံၤတဂၤ, တဂၤဝံၤတဂၤ, တဂၤဝံၤတဂၤ, ကဒံကဒါပှၤပျဲၢ်န့ၣ် ပှၤဘိ ပှၤကွံာ်လၢ drone လံ ပှၤကွံာ်လၢမ့ၣ်ပိၢ်လံ, ပှၤမ့ၢ်အဝဲ DKBA လၢ BGF မ့ၢ်ဟးန့ၣ်မး အဝဲသ့ၣ်ကွံာ်ဒၣ်မးမးလီၤ ကူၣ်ဝံၤဒၣ်မးမးလီၤ အဝဲပာ်လၢဒုၣ်ဒါလီၤနထံၣ်ဧါ. မ့ၢ်လၢအခိၣ်အနၢ်လဲၤလၢပှၤကျါဒုးမၤတၢ်ဃူတၢ်ဖိး လၢအပျဲၢ်အီၤဒုးမၤညီလဲလိာ်, အဃိသတးန့ၣ် အဝဲဒၣ် PC အီၤဒီးက့ၤတဘူၣ်ဘၣ်လၢအဝဲသ့ၣ်အိၣ် BGF က့ၤတဘူၣ်ဘၣ် DKBA က့ၤတဘူၣ်ဘၣ် ပှၤပျံၤတၢ် တၢ်ကနဲလၢပှၤတက့ၤဒံးဘၣ်မးန့ၣ် ပှၤလီၤမၢ်တဂၤတဂၤတဂၤ ပှၤပျံၤတၢ်လၢလံဒီး အလီၤနံၤက့ၤ သ့ၣ်ညါဘၣ်ဒီးနီၤ သုးခိၣ်တထူၣ်န့ၣ် အဝဲဒၣ်သုးခိၣ် ဖိလ့မးတသ့ၣ်ညါဘၣ်မ့ၢ် သုးခိၣ်တထူၣ်ဒုးဆိကမိၣ်နၤတအိၣ်လၢၤဘၣ်မး အဃိန့ၣ် ယတဲသု အဝဲဒၣ်ဘလူးမုၣ်တဂၤနီၤ ပှၤကိးဒၣ်လၢဘလူးမုၣ်လၢထံၣ်တၢ်ယံၤတဂၤအံၤ မ့ၢ်တတဲသုလၢစးထီၣ်ဆီၣ်ထွဲဘၣ်န့ၣ် သုတဘၣ်လိာ်ဃိအီၤနီတဂၤဘၣ်. အဃိသတးန့ၣ် တၢ်ဂ့ၢ်သ့ၣ်တဖၣ်န့ၣ် ဖဲတဲပၠးဘၣ်သ့ၣ် ဘာဖြစ်လို့ ကော့တူးလေအတွက် ပိုက်ဆံမပေးနဲ့ ပြောလဲ။ ငါတို့ ရိုးသားတဲ့ ကရင်လက်နက်ကိုင် တစ်ဖွဲ့အစည်းကို ငါတို့ ကရင်လူမျိုး ဟုတ်တယ်။ ဒါပေမဲ့ ကျမပြောမယ်နော်။ ဘာဖြစ်လို့ ကျမ ဒီလိုမျိုး ပြောရတာလဲဆိုတော့ အခုက နင်တို့ရဲ့ တပ်ရင်းမှာ KNLA မှာလည်း အကုန်လုံး ဆိုးတာလည်း မဟုတ်ဘူး။ ကောင်းတာလည်း ရှိတယ်နော်။ KTLA လည်း ဒီလိုပဲ။ BGF လည်း ဒီလိုပဲ။ DKBA လည်း ဒီလိုပဲ။ အခုက စစ်တိုက်မယ်ဆိုရင်လည်း အလကားပဲ။ တိုက်စရာမှ မလိုတာ။ စစ်တိုက်စရာ မလိုဘူး အခုက ငါတို့ ကရင်ပြည်နယ်မှာ။ အဲ့ဒီ PDF လူတွေနော်၊ PDF လူတွေ၊ NUG လက်အောက်ခံလူတွေ ပြောတိုင်း ငါတို့ လိုက်လုပ်တိုင်း ငါတို့က ခွေးမဟုတ်ဘူး။ စစ်တိုက်တဲ့အချိန်ဆိုရင် ငါတို့ တိုက်မှာပဲ။ ကူညီသင့်တဲ့အချိန်ဆိုရင် ငါတို့ ကူညီမှာပဲ။ အခုချိန်မှာ ငါတို့က သူတို့ပြောတိုင်း စစ်တိုက်ရမယ်၊ တိုက်၊ မတိုက်လို့မရဘူး၊ တိုက်၊ စစ်ဖွင့်။ သူများပြောတိုင်း ငါတို့ လိုက်လုပ်ရအောင်။ ငါတို့လူက သေမယ်ဆိုရင် ဘယ်သူက လာလုပ်ပေးမှာလဲ။ ငါတို့ ပြည်သူ ဒုက္ခရောက်မယ်ဆိုရင် ဘယ်သူက လာလုပ်ပေးမှာလဲ။ သူတို့က သူတို့ မြေပြင်ရှိတယ်နော်။ သူတို့ မြေပြင်ရှိတယ်။ သူတို့ မိဘရှိတယ်။ သူတို့ ယာတွေ လယ်တွေ ရှိတယ်။ အချိန်မရွေး သူတို့ ပြန်လို့ရတယ်။ ငါတို့က ငါတို့ ကရင်ပြည်နယ်မှာ ကြာခဲ့ပြီ။ အဃိသတးန့ၣ် ယကတဲသု တဒူၣ်မးဘၣ်ဃးဒီးလၢတၢ်အဖီၣ်စုကဝဲၤန့ၣ် အဘျုးအဖှိၣ်တအိၣ်ဘၣ်ခဲခဲအံၤန့ၣ်, နာ်အီၤယၤ, တအိၣ်နီတဖုဖုဘၣ်. ခဲခဲအံၤကမျၢၢ်န့ၣ် အမူဒါအိၣ်လၢကဘၣ်ကဟုကယာ်ကမျၢၢ်လီၤ. မ့မ့ၢ်အဖီၣ်စုကဝဲၤဖိန့ၣ်မုၢ်လၢ်တဂ့ၤ. ခဲခဲအံၤန့ၣ် ပှၤတဲအီၣ်စ့ၣ်လဲၤလဲၤလီၤ. ပှၤဒုးအီၣ်တၢ်ဒုးလဲၤလဲၤလီၤ. ပှၤမၤအီၣ်တၢ်ပၢၢ်ဆၢလဲၤလဲၤလီၤ. ပှၤကမၤတၢ်လၢတုၤလီၤတီၤလီၤတအိၣ်ဘၣ်. ခဲခဲန့ၣ် ပဘၣ်ဒုးတၢ်ညါလီၢ်တအိၣ်ဘၣ်. ပကးကွဲးပပှၤကလုာ်မ့ၢ်န့ၢ် ပကးကွဲးဝဲဒၣ် ကဲသိးသဝီတဖျၢၣ်တဖျၢၣ်မ့ၢ်န့ၢ်န့ၣ် ဘၣ်လီၤခဲခဲန့ၣ်. ယအဲၣ်ဒိးတဲသုန့ၣ်ကဲန့ၣ် အဃိသတးန့ၣ် တဲလၢပယီၤဟဲကွံာ် ပယီၤဟဲကွံာ်ဘၣ် ကစၢ်ကဒဲဒဲအ့ၣ်လိာ်သး တၢ်ဆါအၢသံ. လီၤဒုးဒီး တီၣ်ထီၣ်တၢ်ကစီၣ်ဝံၤလီၤဒုး ဆိကမိၣ်က့ၤဝဲတဘၣ်လၢၤဘၣ် က့ၤဖျဲးက့ၤတဲလၢတၢ်ကစီၣ်ကမၣ်, တၢ်အံၤတၢ်အံၤ, ယတဲသုနာ်အီၤတဂ့ၤ ပှၤတဒူၣ်န့ၣ် ဖုဘီ အဲ့တော့ ဖုနဒါနဲ့ မတွေ့ဘူး၊ သူများတပည့်နဲ့ သွားတွေ့တယ်လေ။ သူများကို ပြည်သူကတော့ သူ့ကို ဖုနဒါနဲ့ တွေ့ခိုင်းတယ်။ ဖုဘီ မတွေ့ဘူး။ သူများတပည့်နဲ့ သူ တစ်ယောက်ပြီးတစ်ယောက် သူသွားစည်းရုံးတယ်။ သူများကျဆုံးအောင် သူတို့ သူမြင်ချင်တယ်လေ ဒီကောင်။ ဒီဖုဘီလည်း စောင့်ကြည့်မကောင်းတော့ဘူး အခုက။ သူများ ဘယ်လိုလဲ ညီညွတ်ချင်တယ်ဆိုရင် သူများခေါင်းဆောင်နဲ့ တွေ့ရမယ်လေ။ ညီညွတ်ချင်တယ်။ ဒါပေမဲ့ သူများတပည့်နဲ့ သွားတွေ့တယ်။ သူများကိုမှ မတွေ့တဲ့အပြင် ဘာညီညွတ်တာလဲ။ သူများတပည့်ကို တစ်ယောက်ပြီးတစ်ယောက် ခေါ်ချင်တဲ့ဟာ အဲ ဆေးဝါးလိုမျိုး သူခေါ်ချင်တယ်လေ။ သူသွားစည်းရုံးတာလေ။ တၢ်လၢဖုဘီန့ၣ် တမ့ၢ်ခိၣ်နၢ်တဂၤလၢအဆံးဆံးဖိ ခိၣ်နၢ်ဖးဒိၣ်တဂၤညါအံၤ, ဟးမၤတၢ်ယဲသိးဖိဒံဖိသၣ်တၢ်ဖံးတၢ်မၤဘျီဒုန့ၣ် လီၤသငဲပျၢ်လံမး. ခိၣ်နၢ်လဲၤထံၣ်လီၤကဒါသးလၢသုးရ့ၣ်ခိၣ်, ဝဲခိၣ်သုးခိၣ်ကျၢၢ်အိၣ်လဲၤထံၣ်လီၤမး, လဲၤထံၣ်လီၤသးလၢ ဘိၣ်ရွှံဝါသ့ၣ်, ဘိၣ်စတံသ့ၣ်, မီၤဆံၣ်သူးသ့ၣ်, ဘိၣ်တ့ၢ်ဝ့သ့ၣ်, အဝဲဒၣ်ဖုကၠီၤနံၤသ့ၣ်ဟးထံၣ်ဝဲသ့ဒီး, နဒါမၠးဒီးဆ့ၣ်နီၤအီၣ်မ့ၤတကပၤဃီဒီး ထီၣ်ကၠိအိၣ်ဟံၣ်တဖျၢၣ်ဃီဒီး, ပှၤပာ်ထီၣ်အီၤလၢသုးက့ခိၣ် သုးက့ယဲၢ် သုးက့ခိၣ်ခါန့ၣ် နဒါမၠးအပၢ်ဒီး, အဘၣ်လီၤခဲခဲ မ့ၢ်ထံၣ်နဒါမၠးအကလီၤဃံၤထံ အကလီၤထံးခံသံယီၤဧါ. မ့တမ့ၢ်ဘၣ် မ့ၢ်ထံၣ်နဒါမၠး မ့ၢ်အဝဲဒၣ်အီၣ်မ့ၤအီထံတဝံၣ်လၢၤဘၣ်ခွါ. မ့မ့ၢ်ယကန့ၣ်ခီဒုဒီး ပကဆိကမိၣ်န့ၢ်တၢ်လၢအဂီၢ်တစဲးဖိမး. နကွၢ်လၢညါခါ 2023 December န့ၣ် ပှၤမၤန့ၢ်ဝဲအပှၤမဲာ်ကၠၢ်ကၠၢ်နးကထံၣ်လိာ်သး Sunday, တုၤလၢ Saturday ဘျီန့ၣ် ပှၤကိး phone ဖီၣ် phone နီတထံၣ်လၢၤဘၣ် တတဲကျၢၤညီလၢထံၣ်လၢၤဘၣ်ကံဘၣ်. ဘျီဒုန့ၣ် အပှၤဟးတဲကဒါက့ၤဝဲဒၣ်လၢ နဒါမၠးန့ၣ် ပှၤဘၣ်သးထံၣ်အီၤ ပှၤကိးထံၣ်အီၤတက့ၤလၢၤဘၣ်. နဒါမၠးလဲၤညါလဲၤလိာ်, ပှၤတထံၣ်နဒါမၠးဘၣ်ဃီ. ပှၤကညီန့ၣ် အတၢ်ကမၣ်အိၣ်ကိးဂၤဒဲးလီၤ ခိၣ်နၢ်န့ၣ်. ဖုဘီနာ်က့ အတၢ်ကမၣ်အိၣ်ဒီဒူၣ်ကဲကဲ. အဂ့ၤဝဲကၠီ, ပတဲပယီၤမးပယီၤ, ပမ့ၢ်တဲပယီၤမးပယီၤကနၢ်ပၢၢ်ပတၢ်အီၤ. ပယီၤနာ်က့တဲပှၤဆါဆါန့ၣ် ကွၢ်ဝဲမး ဟး post လီၤတၢ်န့ၣ်, ပယီၤတဲညါပဝဲဒၣ်ကရင်လူမျိုးန့ၣ် တကဲကဲမးအဂ့ၤတအိၣ်ဘၣ်. ဝံၤန့ၣ် ပကီၢ်ခိၣ်စီၤဘၣ်အူကၠံအမူးလ့ဆဲးန့ၣ် ဟးကွဲးကြီထီၣ်က့ၤဝဲဒၣ် ကွဲးဒၣ်လၢဘျီဘၣ်. တဲဘၣ်ဒၣ်ဟၢကလဲၣ်, တၢ်ကတိၤလွံၢ်ထံၣ်အကျါန့ၣ် တဲလၢ ကညီတၢ်စုကဝဲၤဘၣ်အိၣ်လၢကညီပူၤ, ကညီစုပူၤန့ၣ် အဝဲက့ၤကွဲးက့ၤဝဲဒၣ်လၢ ကညီတၢ်စုကဝဲၤကဘၣ်အိၣ်လၢ PDF စုပူၤ နကနၣ်ကွၢ်လၢကွဲးဒၣ်န့ၣ်. ပှၤဒ်န့ၣ်တဲနၤဆါဆါဘျါဘျါ နဘၣ်တဲဆါဆါဘျါဘျါလီၤ. နဘၣ်အါနၢ်အညီဘၣ်. အါနၢ်အညီနီတဂၤဘၣ်. တၢ်တဲအိၣ်န့ၣ် ပဘၣ်တဲလီၤ. ပတၢ်ဘၣ်သးဘၣ်ပာ်ဖျါလီၤ. နကွၢ်ယဲသိးဒီးဖုဘီသ့ၣ်တမ့ၢ်လၢအဝဲတိလိာ်သးလၢ Johnny ယဲလၢညါခါသ့ၣ် အီၣ်ဘၣ်မ့ၤတပၢၤဃီလၢကၠီၤနဒါ, ခဲခဲပျံၤလီၤကၠီၤနဒါတထံၣ်န့ၣ်, ညီညွတ်မှ မညီညွတ်ဘူး ဒီလူတွေက ညီညွတ်မယ်ဆိုရင် ငါတို့ကရင်အချင်းချင်းကတော့ ညီညွတ် ညီညွတ်မယ်နော်။ ဗမာနဲ့ကတော့ သွားမညီညွတ်ဘူး။ တလဲၤမၤဃူမၤဖိးသးလၢပယီၤဘၣ်. ဒီးမ့ၢ်မးကၠီ, ဝဲဒၣ်တၢ်တဲန့ၣ် ပဘၣ်သးတဲခဲလၢာ်ခဲဆ့လီၤဝဲ. အဃိန့ၣ် ခဲခဲအံၤန့ၣ် ပမ့ၢ်က့ၤကွၢ်ကဒါလၢ တၢ်တခါဂ့ၤတခါဂ့ၤလၢတၢ်ကဲထီၣ်သးလၢပပှၤကလုာ်အကျါန့ၣ် ပပှၤကလုာ်တဃူတဖိးဘၣ်အဃိန့ၣ်လီၤ ပှၤဟဲနုာ်လီၤလၢပကျါ. အအံၤနသုကွၢ်စၢ်ဒၣ်ဘီသ့ၣ်အခါန့ၣ် အသူမနုၤလီၤ အသူ PDF ဖိ ခးတၢ်ပှဲၤဂၤလဲၣ် သူ PDF ကိးဂၤဒဲးလီၤ. မ့ၢ်ဒီးအဝဲသ့ၣ်သးဆူၣ်လၢ PDF အိၣ်, ဘျီဟးမၤဆီၣ်သနံးက့ၤအကစၢ်ပှၤကညီကလုာ်လၢဖီၣ်စုကဝဲၤကဒဲကဒဲ, ပာ်အဝဲဒၣ်ဒိးသန့ၤသးလၢပယီၤ, မ့ၢ်လၢအကစၢ်ပှၤကလုာ်အီၤဒီးဟးဆီၣ်သနံးဝဲ. ခဲကနံၣ်ပှၤကတီလီၤအီၤန့ၣ် မ့ၢ်အကစၢ်ပှၤကလုာ်မ့ၢ်ကလုာ်ဂၤလဲၣ် နအိၣ်ခိးကွၢ်ပၠးမး. အအံၤခဲခဲအံၤ တၢ်ဘီသ့ၣ်ကၠွါရၤမး PDF အါမး, ကၠီၤကီၢ်သ့ၣ်ကွၢ်ရၤမး တၢ်တဲဒိၣ်သံလီၤ PDF အါမး. ဘၣ်ဒ်န့ၣ် ဟးတဲဆါက့ၤဝဲဒၣ်ပှၤကညီလၢဖီၣ်စုကဝဲၤလၢ အဝဲဒၣ်လီၤပျံၤလီၤဖျဲးတဒူၣ်န့ၣ် ဖးပာ်ဆံးပၠးဝဲဒၣ်. အန့ၣ်ဟီဒီး အဝဲသ့ၣ်ဒုးအါမး တမ့ၢ်ဒုးအါလၢကစၢ်ဂံၢ်ကစၢ်ဘါဘၣ်. အဃိသတးန့ၣ် ပမ့ၢ်က့ၤဆိကမိၣ်က့ၤန့ၣ် ခဲခဲအံၤန့ၣ်မး ပှၤခးတၢ်ဒူၣ်ပှၤခးအီၣ်မ့ၢ်သးတၢ်မၤလဲၣ်လဲၣ်လီၤ. ပမ့ၢ်ပာ်လီၤသးလၢပကခးတၢ်လံန့ၣ် ပတလိၣ်ဘၣ် PDF ဘၣ်. ပပှၤကလုာ်ခိၣ်နၢ်တဒူၣ်အံၤန့ၣ် တဂ့ၤဘၣ်န့ၣ် ပဖျိးမ့ၢ်ဘျီန့ၣ် ပှၤလၢအသီဝံၤန့ၣ် မၤဃူမၤဖိး ပပှၤကညီန့ၣ် ပပှၤကညီဖိန့ၣ် ကဘၣ်ဒိးန့ၢ်ပှၤကညီကီၢ်လီၤ. ပယီၤကဘၣ်ဟဲဒိးန့ၢ်ပှၤကညီကီၢ်အလီၢ်တအိၣ်ဘၣ်. အအံၤခဲခဲအံၤန့ၣ် တဘျီတခီၣ်န့ၣ် တၢ်တဲလၢနတဘၣ်သးတဲဘၣ်နာ်က့နဘၣ်တဲ, တၢ်တဲလၢပှၤတဘၣ်သးနၢ်ဟူဘၣ်နာ်က့နဘၣ်တဲ, နမ့ၢ်တတဲဘၣ်ပှၤတနၢ်ပၢၢ်. သုက့ၤဆိကမိၣ်ပၠးစး သုခိၣ်သုနၢ်မုၢ်မဆါတနံၤညါ, အဝဲသ့ၣ်ဟးဒိးသန့ၤအီၣ်သးလၢ NUG သ့ၣ်, ဟးဒိးသန့ၤအီၣ်သးလၢ PDF, ဘျီကွၢ်ဒၣ် PDF ပှၤအါဘျီဒ်န့ၣ် ဟးဆီၣ်သန့ၤက့ၤအကစၢ်ပှၤကလုာ်ကဒဲကဒဲ ဟးဆီၣ်သန့ၤက့ၤအကစၢ်ပှၤကလုာ်ကဒဲကဒဲ, တုၤလၢဆီၣ်သန့ၤဒၣ်အကစၢ်ပှၤကလုာ်ကဒဲကဒဲ, မ့ၢ်လၢာ်လံဘျီဒုဒီး ကဒိးပၢက့ၤဝဲပယီၤန့ၣ်. အအံၤန့ၣ် ပယီၤဟဲထီၣ်လၢပကျါန့ၣ် တဂၤလီၤဘၣ်သ့ၣ်န့ၣ်. ဒီ KNU တွေက ဘာမှ ဆောက်ရှက် မရှိဘူး။ လုပ်တဲ့ စစ်သားတွေ၊ တိုက်တဲ့ စစ်သားတွေ အလကားသေ အလကား ဒဏ်ရာရ။ ပြီးတော့လည်း သူများမိန်းမကိုလည်း သွားမကူ။ စာတစ်ထောက်တောင်မှ မရဘူး။ သူတို့အကျိုးပဲ သူတို့ကြည့်တယ်။ အခုက သူတို့အားအများ သူတို့ထင်တာ သူတို့အားအများကြီးရှိတယ်။ ဘာဖြစ်လို့လဲ PDF လူတွေက PDF လူတွေက ဟို လာကူညီပေးတယ်လေ။ ဒီ PDF တွေလည်း ငပေါလား မသိဘူး။ သူများတိုက်ခိုင်း တိုက် တိုက်ပြီးတော့ သေ။ မ့ၢ်နကွၢ်လၢ BGF အဝဲကွၢ်တၢ်လၢ PDF တဒူၣ်န့ၣ် တၢ်သူၣ်ဆူၣ်သးဆူၣ်လၢတၢ်ဒုးတၢ်ယၤန့ၣ်ဧါ, သၢအီၣ်ပၠးဝဲဒၣ်, ဘျီဆီၣ်သနံးဝဲဒၣ် DKBA ယကဲ KTLA ယကဲ, ဟးဆီၣ်သနံးလၢအကစၢ်ပှၤကလုာ်, ဟးအါကိလၢပှၤပှၤကလုာ်, ခဲကနံၣ်ဝဲကတီၢ်လီၤတဲာ်ဝဲသ့ၣ်ကိးဂၤဒဲးလီၤ. မ့ၢ်တမၤအီၣ်က့ဘၣ် ပယီၤလီၤမၢ်လၢလၢထုးဝဲသ့ၣ် မွ့စါပၠးပယီၤဒီဒူၣ်ပၠးဒံး, မွ့စါပယီၤန့ၣ် ပတတဲလၢပယီၤလၢ PDF ဖိတဒူၣ်ဘၣ်နီၤ, ပတဲပယီၤလၢမ့ၢ်အီၤလၢအပှၤတဒူၣ်န့ၣ် အဝဲသ့ၣ်မွ့စါပၠးဝဲဒၣ်အိၣ်ဒံး. လဲၤထိ NCA ပှဲၤနံၣ်လီၤ. ထိ NCA အနံၣ်ပှဲၤပှဲၤန့ၣ်န့ၣ် တၢ်စုကဝဲၤတမၤဃာ်မုာ်နီတမံၤမံၤ. ထိ NCA ထၢတၢ်ခိတၢ်သွဲတနံၣ်မးတလိၤဘၣ်. က့ၤတီၣ်ထီၣ်လၢဟံၣ် က့ၤတီၣ်ထီၣ်လၢစဲး က့ၤပှ့ၤလၢတၢ်ဖိတၢ်လံၤဟး ပှ့ၤန့ၢ်လၢဖိဒံဖိတၢ်ဟီ, တပှ့ၤပာ်တၢ် ဝးဝဲဒၣ်န့ၣ် ဝးဝဲဒၣ်ပှၤစဲထိ NCA နာ်က့န့ၣ် ပှၤတၢ်ဆိကမိၣ်အိၣ် ပှၤတၢ်ဆိကမိၣ်အိၣ်ကလဲၣ်န့ၣ် ဒုၣ်ဒါမ့ၢ်ဟဲနာ်က့ ကဲသိးအမၤဝဲညီတန့ၢ်ဘၣ်န့ၣ် ဖဲလၢပှၤထိ NCA ဆၢကတီၢ်ဘၣ် တဘၣ်လိၣ်ခးတၢ်ဘၣ်န့ၣ် ပှၤပှ့ၤပာ်တၢ်ဖိတၢ်လံၤ KNU ဝဲလဲၤပှ့ၤပာ်တၢ်ဖိတၢ်လံၤဖဲလဲၣ်. လဲၤပှ့ၤဟီၣ်ခိၣ်လီၢ်လၢမဲၢ်စီၤ လၢကံၢ်မဲ လၢမဲၢ်လမၣ် လၢမဲၢ်ပာ် တအ့ၣ်ထီၣ်ဘၣ်လၢဟံၣ်ဖးဒိၣ်ဖးဒိၣ်. အအံၤတုၤလၢတၢ်ဒုးကဲထီၣ်လၢပှၤကလုာ်ဂၤ ကျိချံတအိၣ် ကျိသၣ်တအိၣ်, ပှၤကညီလဲၤထီၣ်ဒုးထီၣ်လၢ ဗျူဟာကုန်း ခီၣ်ထံးန့ၣ် ကျိချံအတိၢ် 50 တပၣ်ဘၣ်. ဆိကမိၣ်ပၠးစါ ဝံၤန့ၣ်အီၣ်ပၠးလၢ မ့ၢ်နၢဆံၣ်မတၤဒု နၢဆံၣ်တဒူၣ်န့ၣ် အဝဲသ့ၣ်ဆိကမိၣ်ဒၣ်လၢအီၣ်ကလုာ်ဂၤကဆိကမိၣ်အဝဲသ့ၣ် ကပာ်ထီၣ်အဝဲသ့ၣ်လၢ အဖုအဖု ဖါတံၢ်ဖါတံၢ်ဒံးဧါ တုၤလၢပှၤန့ၢ်လိၣ်လၢ်ယ့ တုၤလၢအပှၤကလုာ်န့ၣ်သံလၢပျီ, ပှၤဖီၣ်စုကဝဲၤခါဃၢၤဒီးဆီၣ်သနံးဒၣ်တၢ်ဖျိးလၢပျီလံဘျီဒ်န့ၣ် အမ့ၢ်အိၣ်တ့ၢ်က့ၤအဝဲသ့ၣ်တဒူၣ်န့ၣ် ဆိကမိၣ်ဝဲ ပှၤကကိးဒၣ် ဖါတံၢ်ဖါတံၢ် ဘၣ်ဒီးဖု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  ပှၤကကိးဝဲသ့ၣ်ဒံး ပှၤကကိးအသ့ၣ်ဖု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  ပှၤကက့ၤဆီၣ်လီၤတဲာ် ပှၤကထူလီၤတဲာ် ထါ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  ရ့ဝဲပၢၤလၢဃိၣ်လီၤကျိပူၤတနီၤလၢ သူမဲကျိပူၤတနီၤသံလၢအံၤတဲသု ခဲခဲအံၤန့ၣ် အပာ်ဒိၣ်သးမး, တၢ်သးပှၢ်တဒူၣ်န့ၣ် ပာ်ဒိၣ်သးရၤဘၣ်. ဆိကမိၣ်ဝဲ ပှၤကပာ်ဒိၣ်ပာ်ကဲအီၤလဲလိာ်. ကဲသိးလၢ ကဲသိးဒီးတၢ်ဂ့ၢ်ကဲထီၣ်ခဲန့ၣ် 1988 န့ၣ် ဒ်သိးလီၤ ရှစ်လေးလုံး န့ၣ် အတၢ်ဂ့ၢ်တၢ်ကျိၤလၢဒ်သိးလီၤ. အဝဲသ့ၣ်သ့အနးတဒ်သိးဘၣ်နာ်က့န့ၣ် တၢ်ဂ့ၢ်တၢ်ကျိၤလၢကဲထီၣ်သးန့ၣ် ဒ်သိးလီၤ. နခိၣ်နၢ်နီတဖုဖုတဂ့ၤ, ကၠီ, ခိၣ်နၢ်နတဲအါလီၤ ခိၣ်နၢ်တဖုဖုဂ့ၤတဖုဂ့ၤယၤ, နလဲၤတဲအါလီၤထီၣ်န့ၣ် ထံၣ်လိာ်သးတၢ်ကမၣ်, နလဲၤတဲလၢသီတဂၤ ထံၣ်လိာ်သးတၢ်ကမၣ်, နတဲလၢသီတဂၤ ကနၣ်လိာ်သးဘၣ်, တကနၣ်လိာ်သးဘၣ်. အဃိသတးန့ၣ် ခဲခဲအံၤန့ၣ် ပှၤတဲလီၤတၢ်ကစီၣ်ဖိတဒူၣ်န့ၣ်ဒီး သုတလိၣ်နာ်ဘၣ်. ပှၤမၤတၢ်ပှဲၤမံၤလဲၣ် သုတလိၣ်နာ်ဘၣ်. ပယီၤတၢ်ကစီၣ်ဒီး သုတလိၣ်နာ်ဘၣ်. ပယီၤတၢ်ကစီၣ်န့ၣ် အိၣ်ဒၣ်လၢအကတဲဟးဂီၤနသုပှၤကညီဖိလီၤ. ကမၤဟးဂီၤမၤလီၤမၢ်ဝဲဒၣ်သုပှၤကညီအမံၤလီၤ. ဝံၤန့ၣ်ပှၤဟး translate ဝဲဒၣ် တၢ်ကစီၣ်အိၣ်တဒူၣ်ဒံး တၢ်မ့ၢ်သး ဒ်တဘ့ၣ်န့ၣ်ဒုးကိညၢ်လီၤတစဲးလံ. ဒ်ဘိဟါ, ကၠီဘိဟါတဂၤန့ၣ်, ယကိးလၢဒ့ၣ်မးဝဲန့ၣ် အမဲာ်သၣ်ချံန့ၣ်လီၤဂာ်ဒ့ၣ်မး, အဒိၣ်တၢ်ပိာ်ခွါန့ၣ် အမဲာ်သၣ်န့ၣ်ဟဲယသိးဒ့ၣ်အပိၢ်စၢ်န့ၣ် အဃိန့ၣ်ကိးလၢဒ့ၣ်, ဒ့ၣ်တဘ့ၣ်န့ၣ် တဘျီညါဝဲတဲဒၣ်လိၤအီၤတစဲးဖိ, မ့ၢ်ကဲထီၣ်သရူးသရၣ်ဟီသ့ၣ်ညါဘၣ်. မ့မ့ၢ်လၢပှၤဟးဂီၤ, မ့မ့ၢ်လၢတၢ်ယိၤတၢ်နါ ဝဲဒၣ်တၢ်အုးတၢ်ထီဒုန့ၣ်ဒုး အတလိၤလိၤတန့ၢ်လၢၤဘၣ်မး. အဘၣ်မနုၤအဃိသးလဲၣ်, အဝဲသ့ၣ်ဘၣ်အိၣ်မူအတၢ်, ဘၣ်ကွၢ်လၢအပတီၢ်မး, ကဲသိးဘိဟါသ့ၣ်အီၤဒုဒီး ကျဲလၢကျဲလဲၣ်တစဲးတမှဲၤဒ်ယဲန့ၣ် ယဆိကမိၣ်ဒီး, တၢ်သ့ၣ်ညါတၢ်သ့ၣ်ခီမ့ၢ်လီၢ်ကီၢ်ထံကီၢ်, ထံကီၢ်တၢ်သဘျ့ဒုး, ပှၤကညီဒုးပဘၣ်တဲဖဲလဲၣ်, ပပှၤကလုာ်ပဘၣ်မၤဃူယဲဒုး ကကျၢၤတဲဒၣ်ယၤသု. အဃိသတးန့ၣ် ပဒ့ၣ်တဘ့ၣ်န့ၣ်, ဒ့ၣ်ဘိဟါတဘ့ၣ်န့ၣ် အဝဲဒၣ်တဲဒၣ်လိၤထီၣ်လံ, ယဒ့ၣ်တဘ့ၣ်န့ၣ် ယဒ့ၣ်တဘ့ၣ်န့ၣ် ယကနၣ်တၢ်ကစီၣ်တလါညါအံၤ, ဖးလိၤညါ, ကိညၢ်လီၤဖးဒိၣ်ညါ, ဒ့ၣ်တဘ့ၣ်န့ၣ်, လၢ Daniel တဂၤန့ၣ်ဒီး မၤလီၤဝဲကဲလဲၣ်, KIC တၢ်ကစီၣ်ဒီးတဲလီၤ, တဲလီၤ တဲလီၤ အဝဲဒၣ်မ့ၢ်လၢပယီၤတၢ်ကစီၣ်ဟဲလၢတဲလီၤ ဖဲလဲၣ်တဲလီၤ တၢ်ဂ့ၢ်တခါလီၤ တဲလီၤသၢခါလွံၢ်ခါ translate ဝံၤလွံၢ်ခါယဲၢ်ခါ, ဝံၤဘျီဒုဒီး ဖဲလၢအစီကီၢ်လၢ အဝဲဒၣ်ဟၢကဲလဲၣ် ဒးဘီမ့ၢ်န့ၢ်တၢ်တမံၤန့ၣ် တဲလီၤပယၤသးခုပယၤဒ့ဒိပယၤလၢစုဒ့ဒိပယၤလၢခီၣ်န့ၣ် ကဲအဝဲဒၣ်ဟၢ ကဲလဲၣ်, အကီၢ်ကီၢ်ပယီၤကီၢ်သူလ့ၤန့ၢ်လံတဘ့ၣ်န့ၣ်, လၢညါခါ မြဝတီ န့ၣ် သုနီၣ်ဘၣ်ဒံးဧါ, Daniel တဲလီၤတၢ်ကစီၣ်န့ၣ် မြဝတီ တၢ်ဂ့ၢ်န့ၣ်ဧါ, အမ့ၢ်နီၣ်လီၤကစၢ်သးဒ်အကလီၤနံၤမး, အပှၤကညီဒုးဘၣ်မၤတၢ်ယဲအံၤဝဲသု, တၢ်ယဲဒုးပတမုၢ်လၢ်ကွၢ်ကၠိနီတဘျီ, ယကွၢ်မ့ၢ်မုၢ်ဆ့ၣ်ထီၣ်မ့ၢ်, အဝဲသူၣ်ခုသးခုတဂၤန့ၣ် ဒ့ဒိစုဒ့ဒိခီၣ်မ့ၢ်တဂၤန့ၣ် ယကွၢ်မုၢ်ဝါထီၣ်ဝဲလဲၤတီၢ်ထီၣ်ကဒါဘၣ်ပယီၤနီတယၢ်ဒ်မၤသးလီၤ. Daniel တဲလီၤတၢ်ကလုၢ်စၢ်လီၤမုာ်တဆံးကီး, တၢ်ပျုၢ် ကမျၢၢ်န့ၣ်တဲလၢတဂ့ၤ, ကမျၢၢ်န့ၣ်တၢ်ခွဲးတၢ်ယာ်တအိၣ်ဘၣ် တဲဒၣ်ဒီးပှၤမၤသံ, ဟ့ၣ်ထီၣ်တၢ် ဟ့ၣ်ထီၣ်တၢ်ထံၣ်အီၤဒီးပှၤကွၢ်, ပှၤတဲနလီၢ်ကီၢ်ကျိဧါ နလီၢ်ကီၢ်မတၤဒ်လဲၣ်, ဟ့ၣ်ထီၣ်တဲဒၣ်တဘူၣ်နီတမံၤမံၤ အဝဲသ့ၣ်တဲကဒုးအိၣ်ထီၣ် democracy, နကရံစံတခါအံၤ တဘိးလိာ်သးလၢတၢ်ခွဲးတၢ်ယာ်နီတမံၤမံၤတမံၤ, ကနၣ်လၢ တၢ်ဟ့ၣ်ကူၣ်ဟ့ၣ်ဖးမးပှၤတဲတန့ၢ်မံၤ, န democracy ယကတဲနၤ, ပၢတၢ်ယဲယဲ ပၢတၢ်ယဲယဲသိးဒီးလၢပယီၤလီၤ. ဝဲပတဲတၢ်မ့ၢ်တၢ်တီလီၤ ကနၣ်မ့ၢ်တမုာ်ဘၣ်ဂၤဝံၤလီၤ. ယတလံၣ်သုဘၣ်. ခဲခဲန့ၣ် ပှၤဒုးအီၣ်စံးပှၤယဲလဲၣ်လီၤ ပှၤမဲာ်သၣ်တဂၤဂၤန့ၣ် ကဲစးလၢ ပှၤဒုးတၢ်လၢညါခါန့ၣ် ပှၤကးလၢမဲာ်ကးဝဲကဲသိးစးလၢခွါအိၣ်ပှဲၤဂၤလဲၣ်. ပှၤဒုးတၢ်လၢညါခါန့ၣ် ပှၤလဲၤဒုးတၢ်န့ၣ် ဘၣ်အၢဘၣ်သ့ စုမ့ၢ်အဃံအဃိ ကိာ်ဘိအဃံအဃိလဲၣ်လဲၣ် နၢ်တကံထ့အဃံလဲၣ်လဲၣ် ဝံၤလီၤန့ၣ် ဟးက့ၤညါန့ၣ် အကိာ်ဘိန့ၣ် ဖးထီပျိတအီၣ်ဘၣ်တၢ်မုာ်မုာ်နီၢ်နီၢ်ဘၣ်နထံၣ်ဧါ. အဝဲန့ၣ်ကိးတၢ်လၢပှၤဒုးတၢ်ဖိ, နမၤခဲခဲ ပှၤလဲၤဒုးတၢ်ဒ်အံၤ ကစဲကဆှီခီၣ်ဖ့တဘၣ်အၢ, ကစုတဘၣ်အၢ ခီတဘၣ်အၢ, တၢ်ဒုးမတၤဒ်လဲၣ်. တၢ်န့ၣ်ဒုးန့ၢ်ထံဒုးန့ၢ်ကီၢ်မ့ၢ်ဧါ. အဃိန့ၣ်ဘၣ်ကွၢ်က့ၤ တၢ်, နမူဂ့ၤတဂၤန့ၣ် လဲၤဒိပၠးတၢ်ဂီၤလဲၣ်မတဂၤစခါမဲာ်ညါလဲၣ်. မဲာ်ဒိးသူယုၢ်တဘ့ၣ်စဲးသးညါကဲဝဲဒၣ်ယဲၢ်ကိၢ်ကိၢ်တဲသု, ဒုးယၤဝဲန့ၣ် ဒီးပှၤယတဲသုဝဲဒုးလၢညါခါန့ၣ် ယတဲပှၤဝၤခါပှၤဝၤလဲၤတၢ်ဒုးဟဲက့ၤန့ၣ်, ဘၣ်အၢညါ, ပှၤတဒူၣ်န့ၣ်, အဃံလဲလဲ ပှၤလဲၤဒုးလၢညါခါန့ၣ် ပှၤဃံၣ်လၢ ပှၤဟးက့ၤန့ၣ် ပှၤဃံၣ်လၢလဲၤ ပှၤမၤဘၣ်ထိၣ်န့ၢ်ပှၤလိၤညါန့ၣ် ယဲသိးလၢတၢ်ထိၣ်တပၢၤန့ၣ် ပှၤကဲသိးလၢညါခါန့ၣ် တၢ်ထိၣ်ကပၢၤ ဖဲလၢအမၤကသးကတြံၣ်တြံၣ်ဆူၣ်ဆူၣ်အိၣ်တခါန့ၣ်ဒံးဧါ ပှၤလဲၤတၢ်ပၢၢ်ဆၢလၢညါခါန့ၣ် ပှၤလဲၤညါန့ၣ် 3 လါ 4 လါ ပှၤလဲၤအိၣ်ခိးစခါတဖျၢၣ်န့ၣ် 4 လါ 5 လါန့ၣ် ပှၤတအီလုၢ်ဘၣ်ထံဘၣ်. 2 နွံ 3 နွံ အတအီလုၢ်ဘၣ်ထံဘၣ် ပှၤဟးက့ၤန့ၣ် ပှၤမၤဘၣ်ထိၣ်န့ၢ်ညါ ပှၤစုတဒူၣ်န့ၣ် ခီၣ်တဒူၣ်န့ၣ် လၢတၢ်ထိၣ်တပၢၤအဝဲဒၣ် အကတြံၣ်ကတြံၣ်တခါန့ၣ် တဲသု ဒီတနွံမးန့ၣ် ဃံၣ်တကၠီဘၣ်. အဃိသတးန့ၣ် ခဲခဲအံၤပှၤတဒူၣ်မ့ၢ်လဲၣ်, စုမ့ၣ်ဖးထီဖိ, စုမ့ၣ်ကစဲကဆှီဖိ, မဲာ်ကးဖိဖဲန့ၣ်, မ့ၢ်သးဒီးမးဆိသ့ဒဲး, မ့ၢ်သးမးဆိဒံး, နက့ၤဆိကမိၣ်ပၠးမးန့ၣ်, ယတဲသုတယံာ်ဘၣ်န့ၣ် သုးက့ဃုန့ၣ် စခါကလီၤလီၤလၢသီတဖျၢၣ်ဒီးလီၤ. ဒီးကလီၤဖိစၢ်ယလဲၤမးယသ့ၣ်ညါဒံး ခဲက အဝဲဒၣ် အိၣ်ခိးစခါဖျၢၣ်န့ၣ် အဝဲသ့ၣ်ကိးဝဲဒၣ်အမံၤလဲၣ် တကိးပၠးသုအမံၤဒံးဘၣ်, သုးက့ဃုဒု သုးက့ဃုလီၤ မ့ၢ်ကိးပၠးအမံၤဒီး ပှၤတဲအီၤလၢဟ့ၣ်လီၤပယီၤတၢ်ကစီၣ်လီၤ. အဝဲဒၣ် သုကအိၣ်ခိးကွၢ်ပၠး တၢ်အံၤ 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 တၢ်ပၢၢ်ဆၢနာ်က့ ပှၤမၤအီၣ်ဝဲသ့လီၤမၢ်. တၢ်သးအံၤမ့ၢ်တဲသုလၢတယံာ်ဘၣ် တလါအတီၢ်ပူၤလီၤ. ဘၣ်မနုၤဃိသးခဲခဲ ကျဲၤဝဲဒၣ်လံမး. ဘၣ်ဆၣ်သနာ်က့ ကျိချံတလၢာ်နီတတိၢ်ဘၣ်. သုအိၣ်ခိးကွၢ်ပၠး, ကျိချံတလၢာ်ဘၣ်ဘျီဒီး ပှၤသုး ပယီၤသံပှဲၤဂၤ, ပယီၤအချုးန့ၢ် အကဒိၣ်ပှဲၤဂၤ အဆံးပှဲၤဂၤ, အဝဲသ့ၣ်တပာ်ဖျါဘၣ်. မ့ၢ်ပာ်ဖျါဝဲယဲသိး မၠၣ်ဝတံၤလၢညါခါန့ၣ် မ့ၢ်က့ၤဆၢကဒါတၢ်ဘျီဒီး အတၢ်န့ၣ် ပိၢ်ဖးထီၣ်ဟီၣ်ခိၣ်ဒီဖျၢၣ်, ဘျီအပှၤကလုာ်တဲအီၤဖးန့ၣ်ဒီး ပှၤကညီကီၢ်ချၢဒူၣ်အံၤ လၢ်လီၤတဂၤတထံၣ်တဂၤတထံၣ်, အခိၣ်နၢ်တဒူၣ်န့ၣ် ခိၣ်နူာ်ဖျိးထီၣ်ညိးထီၣ်လၢာ်ဒီး, အဃိသတးန့ၣ် အဝဲသ့ၣ်တမၤဝဲသိး မၠၣ်ဝတံၤတၢ်ဂ့ၢ်လၢၤဘၣ်နထံၣ်ဧါ. ပှၤဘၣ်ဒိပှၤသံပှၤဖီၣ်ပှဲၤဂၤလၢမးတတဲဖျါဝဲဒၣ်ဘၣ်. နကွၢ်လၢယခါဆ့န့ၣ်မး, ဖီၣ်န့ၢ်ပယီၤပှဲၤဂၤ ပယီၤသံပှဲၤဂၤ ပယီၤစံၣ်ဖျိးပှဲၤဂၤ သ့ၣ်ညါလၢကျဲ, ဝဲအံၤန့ၣ် အကွၢ်လၢဟီ, ပန့ၢ်ဘၣ်ပှၤကျိအခိၣ်ပှဲၤအံၤ ပန့ၢ်ဘၣ်ဝဲဒၣ်ပှဲၤအံၤ ပှဲၤအံၤ ပှဲၤအံၤဟီ, မ့မ့ၢ်လၢပှၤလၢပှၤဖီၣ်န့ၢ်ဒုး မ့ၢ်လၢဘၣ်ပာ်ဖျါလၢကမျၢၢ်ဘၣ်သူၣ်ဘၣ်သးအီၤဒုး ပာ်ဖျါနီတမံၤမံၤဘၣ်. ဒီးဆူဖးဝံကၠိလၢညါခါဒ်ပှၤသုးဖိအက့ၤဒ်အမါကွၢ်နီၣ်တဘၣ်ဘၣ်, နမၤကဲအံၤ စခါဒီတဖျၢၣ် ပှၤထီၣ်ပှၤတဘၣ်အၢနီတမံၤမံၤ, ပှၤတဘၣ်နီတမံၤမံၤ, နထီၣ်စခါယဲၢ်န့ၣ် နတူၢ်န့ၢ်ဝဲလဲၣ်, နဟးက့ၤလၢနမါအိၣ် နမါဘၣ်လိၣ်ထိးန့ၢ်နလိၤလၢတၢ်ထိးတပၢၤဝဲလဲၣ်. ယတဲနၤလၢညါခါပှၤသုးဖိန့ၣ် မါဟးက့ၤမါဘၣ်ထိးန့ၢ်လိၤလၢမ့ၢ်တပၢၤ, ယဲသိးအဃံၣ်ကၠီန့ၣ်, ထဲန့ၣ်ညါ, ခဲခဲအံၤစ့လီၤ တၢ်ဒုးလၢညါလၢတၢ်ဒုးခဲခဲအံၤ ကွၢ်ထံလၢသိ, ပှၤမၤတၢ်ပၢၢ်ဆၢလၢညါလၢ ပှၤမၤတၢ်ပၢၢ်ဆၢနာ်က့ ခဲခဲအံၤနာ်က့ ကွၢ်ထံလၢသိ, ပှၤမၤတၢ်ပၢၢ်ဆၢလၢညါက့, ပှၤမၤန့ၢ်တၢ်ပၢၢ်ဆၢ ပှၤမၤတၢ်ပၢၢ်ဆၢ ပှၤမၤန့ၢ်ထံသဘျ့ကီၢ်သဘျ့, ခဲခဲအံၤဟီဒ်ပှၤမၤအီၣ်ကဒါတၢ်ပၢၢ်ဆၢ ပလူတဒူၣ်န့ၣ် ဖလိတဒူၣ်န့ၣ် အီၣ်တူၢ်အီၣ်ကလိဝဲဒၣ်တၢ်တဒူၣ်န့ၣ် လီၤပျံၤညါ, အံၤကွဲၤထူဝ့တဂၤန့ၣ်မး, ပှၤမ့ၢ်ကိးတၢ်အိၣ်ဖှိၣ်ဝဲမးတဘူၣ်ဘၣ်သးကိး ပှၤကသ့အနး ပှၤကတုၤလီၤလၢသုမွဲကျိပူၤ ပျံၤတၢ်ပၠး, ယကတဲနၤ အဝဲသ့ၣ်ကဒဲကဒဲန့ၣ် က့ၤပျံၤလိာ်သးဖဲန့ၣ်ဘျီန့ၣ် က့ၤကူၣ်လိာ်သးဖဲန့ၣ် က့ၤစၢၤလိာ်သးလၢ drone ဖဲန့ၣ်, ပာ်လီၤတၢ်ကစီၣ်ဝံၤ ဆိကမိၣ်ကဒါအါ တၢ်အံၤပာ်လီၤတၢ်ကမၣ်လံ အါ က့ၤဆီ က့ၤဖျ့ကဒါလီၤတၢ်ကစီၣ်ဒီး တၢ်နာ်တအိၣ်လၢၤဘၣ်တဘျီညါအံၤနီၤ, တၢ်နာ်တအိၣ်ဘၣ်. အဃိသတးန့ၣ် ပှၤကညီလၢ ကဲသိးဒီးလၢ ခဲကဲနာ်က့ NUG ဘၣ်သးစိမိၣ် ဘၣ်သးဒိၣ်စိ, KNU နာ်က့ ပာ်တၢ်ထီၣ်သးလဲလိာ်ဒံးလၢ PDF တဖု, အနီၢ်ကီၢ်န့ၣ် ပှၤကညီလၢအကဘၣ်သန့ၤအသး ပှၤကညီလၢမ့ၢ်လီၢ်ကီၢ်အထံအကီၢ် ဘၣ်သးအပှၤကလုာ်ပူၤဖျဲး အိၣ်ဟးသန့ၤသးလၢကလုာ်ဂၤဘၣ်. ခဲခဲဝဲသ့ၣ်ဟးသန့ၤသးလၢအကလုာ်ဂၤ အဆီၣ်သနံးလၢအကစၢ်ပှၤကလုာ် မုၢ်လၢ်သုထံသုကီၢ်တဂ့ၤ. ဖုဘီမ့ၢ် declare လိာ်သးအါ, okay တၢ်အိၣ်ဖှိၣ်တခါအံၤန့ၣ် ပကကိးထီၣ်ဒၣ်နဒါမၠး, ပကကိးထီၣ်ဝဲဒၣ် PC, ပကကိးထီၣ်ဒၣ် DKBA, BGF, KNLA, KNDO ခဲလၢာ်ခဲဆ့ဒီး ပကမၤတၢ်ဃူတၢ်ဖိးမး. အဝဲန့ၣ်န့ၣ် စကဲမူကတဲလီၤန့ၢ်သုတၢ်ကစီၣ်လၢ တဘျီညါအံၤဒုး ကမၤသးဒ်လဲၣ်. သုကဘၣ်ကနၣ်ဘလူတဂၤတၢ်ကတိၤလီၤ. ဘလူတဂၤန့ၣ် သ့ၣ်ညါတၢ် ဘလူတဂၤမ့ၢ်ထံၣ်လီၤမ့ၢ်လၢ မၤစၢၤဆီၣ်ထွဲဒံးတဂ့ၤန့ၣ် သုတလိၣ်မၤစၢၤဆီၣ်ထွဲဘၣ်, အဘျုးတအိၣ်ဘၣ်. ပှၤကမၤဖှီၣ်လီၤသု ဖှီၣ်လီၤသု ဖှီၣ်လီၤသု တုၤလၢသုဟံၣ်လၢသုကါလၢသုမတၤဒုလၢသုစ့ၤလၢသုမတၤခဲလၢာ်လၢာ်လၢသုလီၤန့ၣ်န့ၣ် ပှၤကလဲၤဆှၢလီၤသုလၢကုၢ်အလီၢ်န့ၣ် အမ့ၢ်ဝဲကၠီ, အယဝဲသ့ၣ်လိၣ်ဘၣ်သုးနီၣ်ဂံၢ်, ကယဲၢ်မ့ၢ်လၢကၢ်သိးဒးဘီသ့ၣ်သုးကျိၤ ကၠီၤသဲၣ်သ့ၣ် စါအီၤသ့ၣ်အသုးကျိၤတဒူၣ်န့ၣ် အိၣ်လူ အဝဲဒၣ် အအိၣ်လၢဟၢ NUG အစရီပူၤန့ၣ်, လၢ NUG အသုး, တအိၣ်လၢ KNU အစရီပူၤဘၣ်. သုသ့ၣ်ညါ, အဃိသတးန့ၣ် တဲပြဲၢ်တကကိးတဲပြဲၢ်ဒီး တဲပြဲၢ်တကကိးတဲပြဲၢ်ထံၣ်လိာ်သးလီၤပျံၤလိာ်သးအံၤ, ယတဲနၤလဲၤလၢတၢ်အိၣ်ဖှိၣ်ပူၤဒီး တဂၤလၢဘၣ်သးဒိၣ်စိလီၤ, တဂၤလၢဘၣ်သးဒိၣ်စိ, တဂၤလၢဘၣ်သးဒိၣ်စိ, တဂၤဘၣ်သးဒိၣ်စိ, ဘၣ်ဆၣ်သနာ်က့ တဂၤမးတမ့ၢ်လၢအစီဆှံဘၣ်လီၤဒီး မၤလိာ်သးတဘၣ်နီတမံၤဘၣ်, ကဘၣ်ဆ့ၣ်နီၤကဒါ တဂၤဆ့ၣ်နီၤ တဂၤဆ့ၣ်နီၤ တဂၤဆ့ၣ်နီၤ, အဃိသတးန့ၣ် တဲသုဘလူးမ့ၢ်တဲသုမး, မၤခဲခဲအံၤန့ၣ် တၢ်တမံၤမးတကဲထီၣ်ဘၣ်. အဃိန့ၣ် တနၤညါန့ၣ် ပတဲသကိးလၢန့ၣ် ကနၣ်မ့ၢ်ထံနီၤ, ယတဲဒၣ်န့ၣ် ယတတဲဆါ ကိးအရဇာနည်ဘၣ်. အဝဲ ယတဲဒၣ်န့ၣ် ယ conflict ဝဲ ယ compare ဝဲဒၣ် ဒီးယဒိးန့ၢ်ဒၣ်တၢ်အဒိလၢအဘူးကတၢၢ်, ဘၣ်ဆၣ်သနာ်က့ ကဲသိးဒီး အဝဲသ့ၣ်တၢ်ဟူးတၢ်ဂဲၤန့ၣ် အဘၣ်ထွဲလိာ်သးလၢယတၢ်စံးတၢ်ကတိၤအဃိသတးန့ၣ်လီၤ. အီၤန့ၣ် တမၤတနီတမံၤ တမ့ၢ်ယၤသူဘၣ်. ဒီးပယီၤနာ်က့တအါပ့ၤဘၣ်. ဘၣ်ဆၣ်သနာ်က့န့ၣ် သုဘၣ်က့ၤကွၢ်ကဒါ ပယီၤန့ၣ်အါပ့ၤသုတဘျီဘျီဧါ, တအါပ့ၤသုနီတဘျီဘျီဘၣ်. တမ့ၢ်ယၤ, အဃိန့ၣ် ပတဲန့ၣ်ကနၣ်မ့ၢ်ထံ, သုကဲ KTLA န့ၣ် သုကဲ KTLA တနီၤဟဲသိၣ်ပၠးနၤဒ့, မ့ၢ်နတဲဒၣ်န့ၣ် နသုတဘၣ်ဟဲသိၣ်ယၤတဂ့ၤ, တတၢ်ဝဲသုမံၤလီၤလၢ social media ဖီခိၣ်ဝံၤ သုကဘၣ်ဟးစံၣ်မှံဟးဖျိး အဃိန့ၣ် တၢ်ဘျုးကိးဂၤဒဲး ယွၤကဆိၣ်ဂ့ၤသုနီၤ, ယွၤကဆိၣ်ဂ့ၤသု, သုထံၣ်လံဧါ, မုၢ်ဘှဲးနံၤတနံၤန့ၣ် တၢ်ဆိၣ်ဂ့ၤဘၣ်ယၤ သုထံၣ်ဘၣ်လံဧါ, ယတိညါလၢတၢ်အိၣ်ဖှိၣ်သရၣ်ပာ်စုညါအဂၤတစးဘၣ်, တၢ်အိၣ်မူပူၤထံၣ်ဘၣ်လၢ ထံၣ်ဘၣ်လိာ်သးလၢတၢ်အိၣ်ဖှိၣ်သရၣ်ပာ်စုအဂၤပှဲၤန့ၣ်တဘျီဒံးလီၤ. အတၢ်တီတၢ်လိၤတအိၣ်ဘၣ်ကၠီ, အတၢ်တီတၢ်လိၤတအိၣ်ဘၣ်န့ၣ် ဘၣ်ဒိဘၣ်ထံးလၢကမျၢၢ်ထံဖိကီၢ်ဖိသုးမုၢ်သံၣ်ဘိလီၤ. အအံၤသုးမုၢ်သံၣ်ဘိ ဖဲမဟါကတဂၤ ပှၤဆှၢန့ၢ်အတၢ်ဂီၤ အဘၣ်လၢဖၣ်ပူၣ်ယံၤလီၤ, အိၣ်လၢသုးက့ခံ ပှၤကညီတဂၤအခီၣ်တိာ်ခံခီလၢာ်ဘီဒီး တိာ်န့ၣ်တိာ်လၢအခိၣ်လၢာ်ထံးခံခီလၢာ်လီၤဒ်န့ၣ်, နဆိကမိၣ်ဝဲနတၢ်အိၣ်မူန့ၣ် နအိၣ်မူကမုာ်ဒၣ် တဲမးတမုာ်ဘၣ်, တဲဆိက့, အဃိန့ၣ်နၤလၢဂ့ၤကိးဂၤဒဲး, ယတၢ်ဆိၣ်ဂ့ၤဘၣ်ယၤယဲလီၤ, တနံၤညါ ထံၣ်လိာ်သးတၢ်အိၣ်ဖှိၣ်သရၣ်ပာ်စုညါတစးဘၣ်, ပှၤအဝဲဒၣ် ယဆိကမိၣ်သးယၤဂၤအံၤ ပှၤဘၣ်သးထံၣ်ယၤဒၣ် တၢ်အိၣ်ဖှိၣ်သရၣ်နာ်က့ ဘၣ်သးထံၣ်စကဲမူဖးန့ၣ်ဒီးနီၤ, အဃိန့ၣ် ဝဲဒၣ်ပကဲဝဲဒၣ်ကီၢ်သူလ့ၤ celebrity လီၤ. ပှၤမ့ၢ်တစဲးဘၣ် ပှၤမ့ၢ်တစဲးစကဲမူဘၣ်တဂၤ, စကဲမူတဲဒၣ်ပှၤကနၣ်မ့ၢ်တမုာ်ဘၣ်တဂၤန့ၣ် ကဘၣ်မ့ၢ်ပှၤတဂၤန့ၣ် အိၣ်လၢအနၢ်အ့ၣ်သူ, ဒီးပှၤတဂၤလၢအဝဲဒၣ်ကွၢ်ယၤတမုာ်နာ်က့ ကဘၣ်မ့ၢ်အမဲာ်သၣ်ချံန့ၣ် အိၣ်လၢတၢ်ဖ့မဲာ်မဲာ်သၣ်ချံအဃိသတးန့ၣ် ကွၢ်ယၤတမုာ်ဘၣ်လီၤ. ဒီးပှၤကညီလၢကနၣ်ယတၢ်ကတိၤမ့ၢ်တမုာ်ဘၣ် ကွၢ်ယကစၢ်မ့ၢ်တမုာ်န့ၣ် ကဘၣ်မ့ၢ်ပှၤတဂၤန့ၣ် ဆိက့ဖးနးညါမ့ၢ်နီၤ. အဃိသတးန့ၣ် okay okay တၢ်ဘျုး.